ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးလီၤနီၤ. ခဲအံၤပဟ့ၣ်လီၤတၢ်ဆၢကတီၢ်လၢသရၣ်စံစုပူၤဘၣ်. တၢ်ဘျုးဒိၣ်မး, စံးဘျုးကစၢ်ယွၤလၢ ကစၢ်ယွၤဆှၢခီဖျိပှၤသီတဘျီဒီး ထံၣ်လိာ်သကိးပသး လၢယၤဒီး ပၢ်သရၣ်န့ၣ် တီအဂီၢ်ကမ့ၢ်ဝဲဒၣ်ဂီၤခီ ဒီးအပှဲၤအါတက့ၢ်အီၤကမ့ၢ်ဝဲဒၣ်လၢ ဟါခီနီၤ. အဃိဒီးတချုးလၢနဘံၣ်လီၤနမဲာ်ဟံးန့ၢ်တၢ်အိၣ်ဘှံးအသးဒံးဘၣ်ဒီး နနၢ်ဟူဘၣ်ကစၢ်ယွၤကလုၢ်ကထါ အန့ၣ်မ့ၢ်တၢ်ဆိၣ်ဂ့ၤဖးဒိၣ်လီၤ. ပှၤလၢအဲၣ်ဒိးနၢ်ဟူဒ်န့ၣ်ဒီး တနၢ်ဟူဝဲအိၣ်စ့ၢ်ကီးလီၤ. ပၢ်သရၣ်ဒိၣ်ဖိထူအိၣ်ဖဲအံၤစ့ၢ်ကီး အိၣ်တၢ်ဆိၣ်ဂ့ၤဆိၣ်ဝါ လၢတဂီၤညါအံၤစ့ၢ်ကီးန့ၣ်လီၤ. လၢအမဲာ်ညါ ပမၤလိတ့ၢ်ဃာ်ဝဲဒၣ်လၢပၢ်သရၣ်ဒိၣ် တီဂ့ၤအိၣ်လၢဘၣ်ဃးဒီးလံာ်လီၣ်ဖျါ ပမၤလိဃာ်ဝဲဒၣ်, ဒီးတဆၢဒိၣ်ဘၣ်တဆၢဒိၣ် ဒီးတၢ်ဂ့ၢ်တခါဘၣ်တခါ ပမၤလိဃာ်ဝဲဒၣ် မ့ၢ်တၢ်ဆိၣ်ဂ့ၤဆိၣ်ဝါ, ဒီး မဟါကၢန့ၣ် ပက့ၤမၤလိက့ၤဝဲဘၣ်ဃးလၢတၢ်အိၣ်ဖှိၣ်အဂ့ၢ်, ဒီးတၢ်အိၣ်ဖှိၣ်အတၢ်ဖံးတၢ်မၤ, လံာ်စီဆှံအသီတကတြူၢ်တၢ်အိၣ်ဖှိၣ်အတၢ်ဖံးတၢ်မၤအဂ့ၢ်ဝံၤလံ. ဒီးမ့ၢ်တၢ်ဒုးသ့ၣ်နီၣ်လီၤက့ၤပသးလီၤ. ဒီးစးလၢတနွံညါအံၤအီၤဒ်န့ၣ် ယတၢ်သိၣ်လိန့ၣ်ကမ့ၢ်ဝဲဒၣ် within the church တၢ်လၢအိၣ်လၢတၢ်အိၣ်ဖှိၣ်အပူၤ, တၢ်လၢပကဘၣ်မၤမနုၤသ့ၣ်တဖၣ်လဲၣ်. ဒီးပတၢ်အိၣ်ဖှိၣ် ဒ်ခရံာ်သူၣ်လီၤန့ၢ်ပှၤ, ဒီးဒ်ခရံာ်မၤလိာ်ပှၤပတဲဝံၤလံ, နာ်က့လၢပပူၤန့ၣ် တၢ်လၢပကဘၣ်ထုးထီၣ်, တၢ်လၢပကဘၣ်ဒုးဟးထီၣ်ကွံာ်, ဒီးတၢ်လၢပကဘၣ်တြီဆၢဒ်သိးတၢ်တဟဲနုာ်လၢပပူၤစ့ၢ်ကီးန့ၣ်န့ၣ် လိၣ်ဝဲဒၣ်စ့ၢ်ကီးလီၤ. အဃိဒီးတဂီၤညါအံၤ တကတီၢ်ညါအံၤ တၢ်မၤလိန့ၣ်န့ၣ် ယဟံးန့ၢ်ဝဲဒၣ်လံာ် ယက project ဝဲဒၣ်ယ screen စဲးဝဲတၢ်ဆိ မ့ၢ်ပကမၤလိဝဲဒၣ်လံာ်တဘ့ၣ်အံၤ, အန့ၣ်မ့ၢ်ဝဲ Christian Apologetics, sorry, ဒီးအဝဲဘၣ်ဃးလၢ Norman Geisler လံာ်တဘ့ၣ်န့ၣ်န့ၣ် တဲဘၣ်ဃးလၢ ပဝဲပှၤခရံာ်ဖိ တၢ်လၢပကဘၣ်ကွၢ်ဆၢၣ်မဲာ် မနုၤသ့ၣ်တဖၣ်လၢပတၢ်အိၣ်ဖှိၣ်ပူၤလဲၣ်, ဒီးပကဘၣ်ထီဒါကွံာ်အီၤဒ်လဲၣ်. ခီပညီပကမၤလိဝဲဒၣ် မ့ၢ်ဝဲဒၣ် တၢ်သိၣ်ကမၣ်သီကမၣ်လၢအိၣ်ဆိးပာ်စၢၤလၢပပူၤသ့ၣ်တဖၣ် လၢပကဘၣ်ထုးထီၣ်ကွံာ်အီၤဒ်လဲၣ်, ဒီးမ့ၢ်ဟဲဘၣ်ဖုးလၢအသီန့ၣ် ပကဘၣ်ဒီသဒၢအီၤဒ်လဲၣ်. ပကမၤလိဘၣ်ဃးလၢ ပှၤခရံာ်ဖိ apologetic တဘ့ၣ်အံၤ ဒီးလံာ်တဘ့ၣ်န့ၣ် တဲဘၣ်ဃးလၢတၢ်ဂ့ၢ်ဒ်အိၣ်တဘျုးမံၤညါ, နာ်က့ဒီး တနွံညါအံၤတီၢ်ပကမၤလိတၢ်ဂ့ၢ်ခိၣ်တီတခါလၢပကိးလၢ Gnosticism အဝဲန့ၣ်န့ၣ် မ့ၢ်လံာ်မုၢ်ဖျၢၣ်တဖျၢၣ်လၢ လံာ်စီဆှံအလီၢ်လံၤပူၤအိၣ်ပာ်စၢၤလံ, လံာ်စီဆှံအသီပူၤစ့ၢ်ကီးအိၣ်စ့ၢ်ကီး, လၢတၢ်အိၣ်ဖှိၣ်အစိၤစ့ၢ်ကီးအိၣ်, နာ်က့လံာ်မုၢ်ဖျၢၣ်အံၤဒ်တအိၣ်ဘၣ်. နာ်က့ဒီး လံာ်မုၢ်ဖျၢၣ်အံၤ အခီပညီဒီးအတၢ်မ့ၢ်တၢ်ဒီး ပှၤလၢအစူၢ်နာ်အီၤဒီးပိာ်ဝဲဒၣ်လံာ်မုၢ်ဖျၢၣ်တဖၣ်အံၤန့ၣ် အိၣ်ဒီဒူၣ်မ့ၢ်နီၤ. အဃိဒီးလံာ်မုၢ်ဖျၢၣ်အံၤ ခီပညီန့ၣ်မ့ၢ်ဝဲဒၣ်ကစၢ်ယွၤတအိၣ်ဘၣ်, Gnosticism မ့ၢ်ပှၤလၢအစူၢ်က့ၤနာ်က့ၤဝဲဒၣ်လၢ ကစၢ်ယွၤန့ၣ်တအိၣ်ဘၣ်. ဒီးပှၤလၢပိာ်ဝဲဒၣ်တၢ်ကရၢကရိတဖုအခံန့ၣ် ပကိးလၢ Gnosticism ဒီးကစၢ်ယွၤန့ၣ်န့ၣ် တဲဝဲဒၣ်လၢပဒုးနဲၣ်အီၤ, ဒီးအုၣ်ပသးလၢအီၤန့ၣ်တသ့ဘၣ်. ခီပညီကစၢ်ယွၤန့ၣ် ပကဘၣ်ဒုး တၢ်လၢအမ့ၢ်သ့ၣ်န့ၣ်နာ်ဝဲဒၣ်လၢတၢ်အဆၢကဘၣ်အိၣ်နီၤ, တၢဒီးတၢပာ်ဖှိၣ်န့ၣ်ကဘၣ်အိၣ်ဒီးခံ, ဒီးဒ်န့ၣ်အသိးန့ၣ်န့ၣ် ပှၤကညီအတၢ်ဟဲလီၤစၢၤန့ၣ် အမ့ၢ်သ့ၣ်ထံၣ်အဃံ, တၢ်အဃံန့ၣ် ပာ်ဖျါဝဲဒၣ်လၢပှၤကညီအိၣ်ဖဲန့ၣ်လီၤ. ထံၣ်ဝဲဒၣ် dinosaur အဃံ, ဒီးအတၢ်အဃံန့ၣ် အီ dinosaur လီၤ. ကဲ မ့မ့ၢ်လၢကစၢ်ယွၤအဃံတအိၣ်အကွဲတအိၣ်ဘၣ်, ကစၢ်ယွၤလၢကဒုးနဲၣ် evidence တၢ်အုၣ်သးတအိၣ်ဘၣ်. အဃိသတးဒီး တဲဝဲဒၣ်လၢကစၢ်ယွၤန့ၣ် ပဒုးနဲၣ်အီၤတသ့ဘၣ်, ဒီးပအုၣ်ပသးလၢအဂီၢ်တသ့ဘၣ်. ဘၣ်မနုၤအဃိလဲၣ်, မ့ၢ်လၢတအိၣ်အဃိလီၤ. ခီပညီကစၢ်ယွၤန့ၣ်တအိၣ်နီၤ, ပှၤတဖုန့ၣ် Gnosticism သ့ၣ်တဖၣ်န့ၣ် နာ်ဝဲဒၣ်လၢကစၢ်ယွၤန့ၣ်တအိၣ်ဘၣ်. ဘၣ်မနုၤလဲၣ် တဲဝဲဒၣ်လၢကစၢ်ယွၤန့ၣ် မ့ၢ်အိၣ်န့ၣ်န့ၣ် ပဒုးနဲၣ်အီၤကဘၣ်သ့, ဒီးပအုၣ်ပသး, ပ observe ပ proof အီၤကဘၣ်သ့စ့ၢ်ကီးလီၤ. အမ့ၢ်သ့ၣ်နာ်ဝဲဒၣ်ဒ်န့ၣ်, ဒီးပကကွၢ်လၢတၢ်ကတိၤလၢညါန့ၣ် ကစၢ်ယွၤန့ၣ်န့ၣ် ပှၤတဲအီၤအိၣ်အကလုာ်ကလုာ်လီၤ. ပှၤတဲအီၤ, ပှၤတဲကစၢ်ယွၤလၢအဂ့ၤအိၣ်တဖု, ပှၤတဲကစၢ်ယွၤလၢအအၢအိၣ်စ့ၢ်ကီးလီၤ. ဒီးပှၤထံၣ်ကစၢ်ယွၤလၢ အသးဒိၣ်အသးက့ၤ အတၢ်ထံၣ်ဖုးအိၣ်အသိးန့ၣ် ပှၤထံၣ်ကစၢ်ယွၤလၢတၢ်အဲၣ်တၢ်ကွံ တၢ်ဝံသးစူၤ ဒီးတၢ်ပျၢ်တၢ်ကမၣ်အိၣ်စ့ၢ်ကီးလီၤ. ဒ်န့ၣ်အသိးန့ၣ်န့ၣ် Gnosticism လၢပှၤလၢအသမၢဝဲဒၣ်လၢကစၢ်ယွၤတအိၣ်ဒ်န့ၣ် အမ့ၢ်သ့ၣ်စ့ၢ်ကီးအိၣ်ဝဲဒၣ်ခံကလုာ်. တၢတကလုာ်န့ၣ်တဲဝဲဒ်အံၤ, ကစၢ်ယွၤအိၣ်တအိၣ်ဒီး ကစၢ်ယွၤတအိၣ်ဒီးယွၤအန့ဆၢၣ်, ဒီးတၢ်သ့ၣ်ညါအီၤတသ့ဘၣ်, ဒီးတအိၣ်အဃိလီၤ. တၢ်လၢကစၢ်ယွၤအိၣ်တအိၣ်န့ၣ်န့ၣ် ပဘၣ်ကွၢ်လၢကစၢ်ယွၤအန့ဆၢၣ်. သနာ်က့ဒီးကစၢ်ယွၤအန့ဆၢၣ်န့ၣ်န့ၣ် ပသ့ၣ်ညါအီၤတသ့ဘၣ်. မ့ၢ်လၢကစၢ်ယွၤတအိၣ်အဃိလီၤ. ဒီးပဝဲပှၤကညီန့ၣ် ပအိၣ်ဒီးပန့ဆၢၣ်, ပှၤကညီအိၣ်ဒီးအတၢ်ဆိကမိၣ်, အိၣ်ဒီးအလုၢ်အလၢ်, အိၣ်ဒီးအတၢ်ဆဲးတၢ်လၤ, အိၣ်ဒီးအကလုာ်အကျိၤအကျဲ, အိၣ်ဒီးအလံာ်အလဲၢ်, အိၣ်ဒီးအတၢ်သ့ၣ်ညါ. မ့မ့ၢ်ကစၢ်ယွၤန့ၣ် တၢ်ဝဲန့ၣ်တအိၣ်နီတခါဘၣ် တဲဝဲဒၣ်. အဃိဒီးကစၢ်ယွၤန့ၣ်တအိၣ်ဘၣ်. ပှၤတၢတဖုဒ်န့ၣ်, ပှၤခံဖုတဖုန့ၣ်န့ၣ် ကွၢ်ဝဲဒၣ်ကစၢ်ယွၤန့ၣ်န့ၣ် ပသ့ၣ်ညါအီၤတသ့ဘၣ်, တအိၣ်အဃိလီၤ တဲဝဲ. ကစၢ်ယွၤန့ၣ် ပသ့ၣ်ညါအီၤတသ့ဘၣ်, မ့ၢ်လၢတအိၣ်အဃိလီၤ. ဒီးပှၤတၢတဖုန့ၣ်န့ၣ် ကွၢ်ဝဲဒၣ်ကစၢ်ယွၤလၢအန့ဆၢၣ်ဒီးတဲဝဲဒၣ်လၢယွၤန့ၣ်အိၣ်တအိၣ်. ပှၤခံဖုတဖုန့ၣ်န့ၣ် ကွၢ်ဝဲလၢအတၢ်သ့ၣ်ညါ, ခီပညီအတၢ်သ့ၣ်ညါအဖီခိၣ်န့ၣ်န့ၣ် သ့ၣ်ညါကစၢ်ယွၤတသ့ဘၣ်, တလၢာ်အဃိသတးဒီးကစၢ်ယွၤတအိၣ်ဘၣ်. ဒီးပှၤအိၣ်ဒၣ်ခံဖု, တၢတဖုန့ၣ်န့ၣ် ကွၢ်ဝဲလၢယွၤအန့ဆၢၣ်တဖျါအဃိသတးဒီး, ခံဖုတဖုန့ၣ် အတၢ်သ့ၣ်ညါတတုၤအဃိသတးဒီး အမ့ၢ်သ့ၣ်တဲဝဲဒၣ်လၢကစၢ်ယွၤတအိၣ်ဘၣ်. တၢ်ခံခါအံၤန့ၣ်န့ၣ် မ့ၢ်စ့ၢ်ကီးတၢ်လၢပဘၣ်ပာ်သူၣ်ပာ်သးစ့ၢ်ကီးလၢပတိာ်ပကျါ, ပဘၣ်ဟးဘၣ်သဂၢၢ်ဒီးပှၤဒ်အိၣ်စ့ၢ်ကီးလီၤ. အမ့ၢ်သ့ၣ်န့ၣ် တအဲၣ်ဒိးဘါယွၤလၢၤဘၣ်. ကစၢ်ယွၤန့ၣ် မ့ၢ်တစံးဆၢယတၢ်ထုကဖၣ်လၢၤဘၣ်. အန့ၣ်မ့ၢ်ဝဲဒၣ် Gnosticism အဖွဲ့အစည်းလီၤ. ယဃ့ဘါထုကဖၣ်ဘျဲလံ, ယဃ့တန့ၢ်, မ့ၢ်န့ၢ်န့ၣ်န့ၢ်ဖးယံာ်လံ, တလိၣ်ယဃ့ဘါထုကဖၣ်လၢၤ, ဒ်န့ၣ်အိၣ်စ့ၢ်ကီး. တနီၤမ့ၢ် လိၣ်လဲၤဘါယွၤဘၣ်, ယွၤမ့ၢ်သူၣ်မ့ၢ်သးအိၣ်လၢဟံၣ်သ့လီၤ. အတၢ်န့ၣ်န့ၣ် ခီပညီတၢ်ထံၣ်တၢ်သိၣ်ကမၣ်တဖၣ်အံၤန့ၣ် စက်ရုပ်ဃာ် နုာ်လီၤဃာ်လၢအပူၤလံ. တနီၤမ့ၢ်တဲ လိၣ်ဟ့ၣ်တၢ်မၤဘူၣ်မၤတီၢ်ဝဲလၢ နဟ့ၣ်စ့ၢ်တမ့ၢ် ကဲဘျုးကဲဖှိၣ်ဝဲ, ပဘၣ်မၤလၢဂီၤအီၤလၢဟါဒီး ဘၣ်တၢ်ဟ့ၣ်ဒီးတၢ်မၤဘူၣ်ဒီး ဒီးမနုၤမနုၤအမ့ၢ်သ့ၣ်န့ၣ်န့ၣ် တဲဝဲဒၣ်တၢ်သ့ၣ်တဖၣ် ခီပညီမ့ၢ်ဒၣ်ထံၣ်ဆံးကစၢ်ယွၤ, ခီပညီန့ၣ် အမ့ၢ်သ့ၣ်န့ၣ်န့ၣ် တနာ်ကစၢ်ယွၤဘၣ်, ဒီးထံၣ်ဝဲဒၣ်လၢကစၢ်ယွၤန့ၣ်တအိၣ်ဘၣ်. အဃိဒီးလၢပဝဲပှၤခရံာ်ဖိစ့ၢ်ကီးန့ၣ်န့ၣ် လၢသရိာ်စိမိၤပူၤ ပှၤလဲၤထီၣ်သရိာ်ကိးမုၢ်နံၤဒဲးစ့ၢ်ကီးန့ၣ်န့ၣ် အတၢ်နာ်ကစၢ်ယွၤ လီၤတံၢ်လီၤဆဲးတအိၣ်ဒီဒူၣ်, အိၣ်ဒၣ်နာ်ကစၢ်ယွၤတဘျီဂီၢ်ဖိ, နာ်ကစၢ်ယွၤတဘှဲပၠၣ်ဖိ, တနီၤမ့ၢ်ဝဲနာ်ကစၢ်ယွၤလၢ part time မ့ၢ်နီၤ, အချိန်ပိုင်း, အချိန်ပို နာ်ကစၢ်ယွၤဒ်အိၣ်စ့ၢ်ကီး, အပကပာ်သူၣ်ပာ်သး. ဒီးဖဲန့ၣ်န့ၣ် ပှၤအမံၤလၢ T.H. Huxley အဝဲထုးထီၣ်ဝဲဒၣ်အခီပညီတၢ်လၢ Gnosticism အခီပညီန့ၣ်မ့ၢ်ဝဲဒၣ် no knowledge, တၢ်သ့ၣ်ညါနၢ်ပၢၢ်တအိၣ်ဘၣ်. မ့တမ့ၢ် ပကိးလၢ the opposite of Gnostics, ခီပညီန့ၣ် ပှၤလၢအတသ့ၣ်ညါကစၢ်ယွၤဘၣ်, အတၢ်သ့ၣ်ညါနၢ်ပၢၢ်တအိၣ်ဘၣ်, အတၢ်ဆိကမိၣ်ဆိကမးတထီၣ်ဘၣ်ဘၣ် ပှၤသ့ၣ်တဖၣ်န့ၣ် အဝဲကိးဝဲဒ်န့ၣ် ကကိးလၢ no knowledge နီၤ. ဒီးပှၤလၢအလူၤပိာ်ထွဲဝဲဒၣ် Gnostics အခံတဖၣ်န့ၣ် ပကိးလၢ Gnosticism, cism ပှၤလၢအဝၤဒၣ်ဝဲနီၤ, ပှၤလၢအလူၤပိာ်ဝဲဒၣ် တၢ်သိၣ်ကမၣ်သီကမၣ်သ့ၣ်တဖၣ်အံၤန့ၣ် ပကိးလၢ Gnosticism လီၤ. ဖဲန့ၣ်န့ၣ် ပှၤအိၣ်ဝဲဒၣ်ခံဂၤလၢမံၤဟူသၣ်ဖျါလၢ David Hume မ့ၢ်ဂ့ၤ, Immanuel Kant မ့ၢ်ဂ့ၤန့ၣ်န့ၣ် ပှၤသ့ၣ်တဖၣ်အံၤန့ၣ်မ့ၢ်ပကိးလၢ philosopher မ့ၢ်ပှၤလၢဒုးအိၣ်ထီၣ်တၢ်ကူၣ်ဘၣ်ကူၣ်သ့လၢမ့ၢ်တၢ်ဆိကမိၣ်ဆိကမး, ဒီးအဝဲသ့ၣ်အတၢ်ဆိကမိၣ်ဆိကမး ဒိးသန့ၤထီၣ်သးလၢဖုမုၢ်ကၢ တၢ်သိၣ်ကမၣ်သီကမၣ်လၢပကိးလၢ Gnostic ဝဲန့ၣ်အဖီခိၣ်န့ၣ်လီၤ. အဃိဒီး Immanuel Kant မ့ၢ်ဂ့ၤ, David Hume မ့ၢ်ဂ့ၤန့ၣ်န့ၣ် တၢ်သ့ၣ်တဖၣ်မ့ၢ်တၢ်လၢအလီၤပျံၤ, ပမ့ၢ်ထီၣ်လံာ်စီဆှံကၠိန့ၣ် ပဘၣ်မၤလိအမ့ၢ်သ့ၣ်အလံာ်လဲၢ်သ့ၣ်တဖၣ်. နာ်က့ဒီး ပှၤသ့ၣ်တဖၣ်အံၤ အတၢ်ဆိကမိၣ်ဆိကမးန့ၣ် တသူၣ်လီၤသးလၢ ကစၢ်ယွၤအကလုၢ်ကထါလံာ်စီဆှံပူၤဘၣ်, သူၣ်လီၤသးလၢဖုမုၢ်ကၢတၢ်ဆိကမိၣ်ဆိကမးလၢ ယွၤတအိၣ်ဘၣ်အဖီခိၣ်န့ၣ်လီၤ. ကဲပကကွၢ်, အဃိဒီး တၢ်အံၤမ့ၢ်စ့ၢ်န့ၣ် တၢ်လၢ Gnosticism, Gnostics န့ၣ် မ့ၢ်ဝဲဒၣ် တၢ်တမံၤန့ၣ် ပှၤဟီၣ်ခိၣ်ဖိအတၢ်ဒုးအိၣ်ထီၣ်န့ၣ် အတၢ်ဆိကမိၣ် ဒုးအိၣ်ထီၣ်ဝဲဒၣ်လၢအတၢ်ဆိကမိၣ်ပူၤ လၢအနီၢ်ကစၢ်တူၢ်လိာ်ဝဲန့ၣ် ကစၢ်ယွၤစံးတၢ်န့ၣ်န့ၣ် အိၣ်ဒၣ်ဒုးအိၣ်ထီၣ်ဝဲဒၣ်လၢအတၢ်ဆိကမိၣ်, ဒီးဆိကမိၣ်ဝဲတုၤဖဲန့ၣ်ဒီး ဒီးပာ်ဝဲဒၣ်အီၤကစၢ်ယွၤန့ၣ်မ့ၢ်တၢ်ဖဲန့ၣ်လီၤ. လၢပတၢ်အိၣ်ဖှိၣ်ပူၤ ပှၤဒ်စ့မ့ၢ်အိၣ်ဧါ, လၢပပှၤတဝၢပူၤ လၢပှၤခရံာ်ဖိအသိးအကျါ, ခီပညီကစၢ်ယွၤန့ၣ် ဆိကမိၣ်ဝဲဖဲဆိကမိၣ်ဝဲတုၤ ဒီးပာ်ပတုာ်ကွံာ်တၢ်ဆိကမိၣ်ဖဲန့ၣ်ဒီး တၢ်လၢအတူၢ်လိာ်ဝဲန့ၣ်န့ၣ် အဝဲကစၢ်ယွၤန့ၣ်မ့ၢ်တၢ်ဒ်န့ၣ်လီၤ. ပှၤသ့ၣ်တဖၣ်န့ၣ်မ့ၢ်ပှၤလၢအထုးထီၣ်ဝဲဒၣ်ကစၢ်ယွၤအခီပညီ, ဒီးဒုးအိၣ်ဖျဲၣ်ထီၣ်က့ၤဝဲဒၣ် မ့တမ့ၢ်ဒုးဒိၣ်ထီၣ်ဝဲဒၣ် ဒုးအိၣ်ထီၣ်ဝဲဒၣ် တၢ်နၢ်ပၢၢ်ကစၢ်ယွၤအကျိၤအကျဲန့ၣ်လီၤ. လီၤပျံၤဒိၣ်မးနီၤ. လီၤပျံၤဒိၣ်မး. ခီပညီနၢ်ပၢၢ်ကစၢ်ယွၤတစဲးတမှဲးဖိ, ဒီးတစဲးတမှဲးအီၤကစၢ်ယွၤန့ၣ်မ့ၢ်တၢ်ဒ်အံၤလီၤ. တၢနုာ်ရၤလၢအကစၢ်ဒၣ်ဝဲအတၢ်ဆိကမိၣ်ပူၤ, ဒီးအခီပညီ ယထံၣ်နီတဘျီတဖျၢၣ်ဖဲအံၤ ကစၢ်ယွၤန့ၣ်န့ၣ် အခိၣ်နူာ်တရီၣ်ထဲလီၤ. အဝဲဒၣ်တၢနုာ်ကစၢ်ယွၤတရီၣ်ထဲအံၤ ကစၢ်ယွၤန့ၣ် အဆဲးအိၣ်ဒၣ်ထဲလီၤ. မ့မ့ၢ်လၢပှၤအဂၤတဂၤန့ၣ် အတၢ်ဆိကမိၣ်အထီထဲအံၤဒိၣ်ထဲအံၤ, ဒီးတၢနုာ်ကစၢ်ယွၤလၢအပူၤ ကစၢ်ယွၤန့ၣ် ဒိၣ်ထဲအံၤလီၤ. အဃိဒီး ထိၣ်သတြီၤအါ ယကစၢ်ယွၤဒိၣ်န့ၢ်နကစၢ်ယွၤလီၤ. ပှၤလၢတၢနုာ်ကစၢ်ယွၤလၢအတၢ်ဆိကမိၣ်ပူၤ, တအိၣ်လၢကစၢ်ယွၤအတၢ်ဆိကမိၣ်ပူၤဘၣ်, တၢနုာ်က့ၤကစၢ်ယွၤလၢအတၢ်ဆိကမိၣ်ပူၤ, ဒီးဆိကမိၣ်ဝဲဒၣ်ကစၢ်ယွၤ ဒီးဒုးအိၣ်ထီၣ်ဝဲဒၣ်ကစၢ်ယွၤ, အန့ၣ်မ့ၢ်ဝဲဒၣ်ပကိးလၢ Noctis season လၢမုၢ်မဆါတနံၤပတၢ်အိၣ်ဖှိၣ်ပူၤလီၤ. ယၤယၤဒ်ကစၢ်ယွၤပျၢ်ယတၢ်ဒဲးဘးတန့ၢ်လၢၤဘၣ်. ယတၢ်ဒဲးဘးဒိၣ်တလၢလံ, ယတၢ်ဒဲးဘးန့ၣ် အါတလၢလံ, ယၤန့ၣ် ယမၤတၢ်ဒဲးဘးဒီဒူၣ်လီၤ, ကစၢ်ယွၤတူၢ်လိာ်ယၤတသ့လၢၤဘၣ်. အဝဲဒ်အတၢ်ဆိကမိၣ်ပူၤန့ၣ် ကဆိကမိၣ်လၢကစၢ်ယွၤန့ၣ်န့ၣ် မၤစၢၤအီၤကသ့ဒၣ်ထဲန့ၣ်လီၤ. အန့ၣ်ပကိးလၢမုၢ်မဆါတနံၤ ပကိးဒၣ်လၢ ပှၤတၢ်အိၣ်ဖှိၣ်ပူၤ ပှၤလၢ Noctis season သ့ၣ်တဖၣ် ခံခါတခါ, ထုးထီၣ်တၢ်ဆိကမိၣ်လၢကုအချၢ မ့တမ့ၢ်ဒိးသန့ၤထီၣ်အသးလၢ ဒိးသန့ၤထီၣ်တၢ်မၤတ့ၢ်သ့တမံၤမံၤ. အန့ၣ်ပှၤခံဖုတဖု, ပှၤခံဖုတဖုန့ၣ် ခီပညီန့ၣ်န့ၣ် ထုးထီၣ်ဝဲဒၣ်အတၢ်ဆိကမိၣ်လၢတၢ်ချၢ. ယအဲၣ်ဒိးတဲဒ်လဲၣ်န့ၣ်န့ၣ်, အဒိ ပှၤမ့ၢ်ထံၣ်အသူန့ၣ် အဝဲထံၣ်အဝါ, ပှၤမ့ၢ်ထံၣ်လၢအဘျါန့ၣ် အဝဲထံၣ်လၢအဟီ, ပှၤမ့ၢ်ထံၣ်လၢအဂီၤန့ၣ် ထံၣ်ဝဲဒၣ်လၢအလၢာ်, ပှၤလၢအိၣ်ဒီးတၢ်ထံၣ်လၢအဂၤတကပၤ, ပှၤသ့ၣ်တဖၣ်အံၤန့ၣ်န့ၣ် ဒိးသန့ၤအသးလၢတၢ်မၤတ့ၢ်သးတမံၤ ခီပညီ experience တၢ်လဲၤခီဖျိ, ဒိးသန့ၤအသးလၢအတၢ်လဲၤခီဖျိ, ဒိးသန့ၤအသးလၢအတၢ်တူၢ်ဘၣ်, ဒီးတဲဝဲဒၣ်လၢကစၢ်ယွၤန့ၣ်အိၣ်ဒံးလီၤ. ကစၢ်ယွၤစံးတၢ်န့ၣ်မ့ၢ်မနုၤလဲၣ်. ကစၢ်ယွၤစံးတၢ်န့ၣ်န့ၣ် မ့ၢ်ပှၤလၢအမၤဘျါတၢ်ဆါသ့လီၤ. ခီပညီကစၢ်ယွၤအပတီၢ်တုၤဖဲအဝဲမၤဘျါတၢ်ဆါသ့လီၤ. နာ်က့ပှၤအဂၤအတၢ်ဆါန့ၣ် ကစၢ်ယွၤမၤဘျါန့ၢ်အီၤတသ့ဘၣ်, ကစၢ်ယွၤမၤဘျါတၢ်အီၤသ့လီၤ. ခီပညီ အဝဲမ့ၢ်သ့ၣ်န့ၣ်န့ၣ် ပလၢၢ်ဘၣ်ကစၢ်ယွၤ, ဒီးလဲၤခီဖျိဘၣ်ကစၢ်ယွၤ ဒ်အတၢ်ပလၢၢ်ဝဲန့ၣ် အတိုင်းအတာပူၤဖဲန့ၣ်န့ၣ် ထံၣ်ဝဲဒၣ်ကစၢ်ယွၤန့ၣ် မ့ၢ်ထဲန့ၣ်လီၤ. ခီပညီ အဝဲမ့ၢ်သ့ၣ်န့ၣ် အတၢ်လဲၤခီဖျိမ့တမ့ၢ် တၢ်ကဲထီၣ်အသးအဆၢတမံၤမံၤအဃိန့ၣ်န့ၣ် အဝဲမ့ၢ်သ့ၣ်ဒုးအိၣ်ထီၣ်ဝဲဒၣ်ကစၢ်ယွၤလီၤ. လဲၤခီဖျိဘၣ်ဝဲဒၣ်တၢ်နးတၢ်ဖှီၣ်ဒီးကစၢ်ယွၤမၤစၢၤအီၤ တဘျီဂီၢ်ဖိန့ၣ်န့ၣ် နာ်ကစၢ်ယွၤ, ပှၤသ့ၣ်တဖၣ်အံၤန့ၣ် မ့ၢ်ပှၤလၢအဒိးသန့ၤထီၣ်အသးလၢတၢ်တမံၤမံၤ, ဒီးထုးထီၣ်ဝဲဒၣ်ကစၢ်ယွၤအခီပညီ တဲဝဲဒၣ်ကစၢ်ယွၤအဂ့ၢ်အကျိၤလီၤ. ခီပညီ မ့ၢ်တလဲၤခီဖျိဘၣ်ဝဲတနာ်ဝဲဘၣ်. ဒ်သိးစီၤသိမးစၢ်န့ၣ် မ့ၢ်တလဲၤခီဖျိတနာ်ဝဲဘၣ်, မ့ၢ်တပလၢၢ်ဘၣ်ကစၢ်ယ့ၣ်ၡူးခရံာ်တနာ်ဝဲဘၣ်, မ့ၢ်တအူခွဲးဘၣ်အစုန့ၣ်တနာ်ဝဲဘၣ်. ခီပညီ အတၢ်နာ်အတၢ်သ့ၣ်ညါကစၢ်ယွၤန့ၣ် အပတီၢ်ဖဲလဲၤခီဖျိဘၣ်ဝဲဒၣ်, ဒီးတၢ်အဆၢကတီၢ်တမံၤမံၤလီၤ. အဃိဒီးကစၢ်ယ့ၣ်ၡူးခရံာ်တဲန့ၢ်စီၤသိမးန့ၣ် နဲနထံၣ်ဒီးနနာ်, ပှၤမ့ၢ်ပှၤလၢတထံၣ်ဒီးနာ်ဝဲသ့ၣ်တဖၣ် ဘၣ်ဆိၣ်ဂ့ၤအါန့ၢ်နၤဒံး. ဖဲန့ၣ်န့ၣ် ပှၤတနီၤနီၤနာ်ကစၢ်ယွၤ အပတီၢ်ဖဲအဝဲလဲၤခီဖျိဘၣ်ဝဲဒၣ်လီၤ. ကစၢ် ပှၤဂၤတူၢ်ဘၣ်န့ၣ် မ့ၢ်တတူၢ်ဘၣ်ဝဲန့ၣ် တနာ်ဝဲဘၣ်မ့ၢ်နီၤ. အခီပညီကစၢ်ယွၤန့ၣ် အပတီၢ်ဖဲအဝဲလဲၤခီဖျိဘၣ်ဝဲဒၣ် အတၢ်လဲၤခီဖျိအပူၤန့ၣ်လီၤ. ပှၤသၢဖုတဖုန့ၣ် ပမ့ၢ်ကိးလၢ Noctis season န့ၣ်န့ၣ် ဃုကစၢ်ယွၤလၢ တမ့ၢ်ကစၢ်ယွၤအကျဲအဃိ တၢ်အဆၢန့ၣ်န့ၣ် တၢ်သ့ၣ်ညါယွၤတအိၣ်ဘၣ်. ယက့ၤတဲတဝီဒီး ဃုကစၢ်ယွၤ yes, အမ့ၢ်သ့ၣ်န့ၣ် မ့ၢ်ပှၤလၢအဃုကစၢ်ယွၤ, မ့ၢ်ပှၤလၢအဃုကစၢ်ယွၤဂီၤဂီၤလီၤ. မ့ၢ်ပှၤလၢအဆၢထၢၣ်ဒီးဃုကစၢ်ယွၤလီၤ. သနာ်က့ဒီးတဃုကစၢ်ယွၤလၢကစၢ်ယွၤအကျဲဘၣ်. အဃိဒီးတၢ်အဆၢန့ၣ်န့ၣ် တၢ်သ့ၣ်ညါယွၤတအိၣ်ဘၣ်. အဃိဒီးပှၤသၢဖုတဖုန့ၣ်န့ၣ် နမ့ၢ်ကွၢ်လၢတၢ်အိၣ်ဖျါန့ၣ် ဖျါလၢဃုကစၢ်ယွၤ, ဖျါလၢသန့ၤသးလၢကစၢ်ယွၤ, ဖျါလၢပလၢၢ်ဘၣ်ကစၢ်ယွၤလီၤ. သနာ်က့ဒီးတဃုကစၢ်ယွၤလၢကစၢ်ယွၤအကျဲဘၣ်, တဃုကစၢ်ယွၤလၢကစၢ်ယွၤအိၣ်အလီၢ်ဘၣ်, ဃုကစၢ်ယွၤလၢအကစၢ်ဒၣ်ဝဲဒုးအိၣ်ထီၣ်ကျဲ ကိးလၢကစၢ်ယွၤန့ၣ်န့ၣ် အိၣ်တသ့ဘၣ်, မ့တမ့ၢ်န့ၣ်န့ၣ် ကစၢ်ယွၤန့ၣ်တအိၣ်ဘၣ်. တထံၣ်ကစၢ်ယွၤဧါ, ယၤန့ၣ်မး, အဒိဒ်သိးဒီး အဲၣ်ဒိးအီၣ်ညၣ်, ဒီးလဲၤထီၣ်လၢသ့ၣ်ခံ ဟးဃုညၣ်အခီၣ်လီၢ်လၢသ့ၣ်ခံ, မ့ၢ်နကအီၣ်ဘၣ်ညၣ်တဘျီ ညၣ်မးတအိၣ်လၢသ့ၣ်ခံန့ၣ် ညၣ်အိၣ်လၢထံကျါန့ၣ်, အမ့ၢ်သ့ၣ်န့ၣ် ဃုကစၢ်ယွၤလၢအကစၢ်ဒၣ်ဝဲအကျဲ, အဃိဒီးပှၤသ့ၣ်တဖၣ်အံၤန့ၣ်န့ၣ် တဲဝဲဒၣ်လၢကစၢ်ယွၤတအိၣ်ဘၣ်. အဃိဒီးပှၤတၢတဖုန့ၣ် ကစၢ်ယွၤတအိၣ်ဘၣ်မနုၤလဲၣ်, ဆိကမိၣ်ဝဲဒၣ်ဒီး လၢအတၢ်ဆိကမိၣ်ပူၤန့ၣ်န့ၣ် ဆိကမိၣ်ဝဲတထီၣ်ဘးလၢၤဘၣ်အဃိဒီးတဲကစၢ်ယွၤတအိၣ်ဘၣ်. ပှၤခံဖုတဖုန့ၣ် တဲကစၢ်ယွၤတအိၣ်ဘၣ်မနုၤလဲၣ်, လၢအတၢ်လဲၤခီဖျိအပူၤန့ၣ်န့ၣ် တလိၣ်ကစၢ်ယွၤဝဲ, ဒီးကစၢ်ယွၤစ့ၢ်ကီးန့ၣ်န့ၣ် လၢဒ်သိးဒီး တတူၢ်ဘၣ်ဝဲ တဖံးဘၣ်နီတမံၤအဃိသတးဒီးတဲကစၢ်ယွၤတအိၣ်ဘၣ်. ပှၤသၢဖုတဖုတဲဝဲဒၣ်ဒ် တၢ်ဃုကစၢ်ယွၤမး တၢ်တထံၣ်ကစၢ်ယွၤဧါ, တၢ်နကထံၣ်ကစၢ်ယွၤ နတဃုကစၢ်ယွၤလၢကစၢ်ယွၤအကျဲ, အဃိဒီးတထံၣ်ကစၢ်ယွၤတဲဝဲဒၣ်လၢမနုၤလဲၣ်, ကစၢ်ယွၤတအိၣ်ဘၣ်. အဝဲန့ၣ်မ့ၢ်ဝဲဒၣ် Noctis season သၢကလုာ်လၢ အထီဒါဝဲဒၣ်ကစၢ်ယွၤအအိၣ်ဆိး, အထီဒါဝဲဒၣ်ကစၢ်ယွၤအစိကမီၤ, အထီဒါဝဲဒၣ်ကစၢ်ယွၤအတၢ်မ့ၢ်တၢ်န့ၣ်လီၤ. ကဲပကကွၢ်ပှၤတၢတဂၤလၢမ့ၢ်ဝဲဒၣ် David Hume တဲဝဲဒၣ်ဒ်အံၤ, တၢ်သ့ၣ်ညါ မ့တမ့ၢ်တၢ်ဆိကမိၣ်န့ၣ် ဟဲခီဖျိလၢပစံးယဲၢ်စ့ၢ်, ဒီးဆှၢထီၣ်ဝဲဆူပတၢ်ဆိကမိၣ်အအိၣ်လီၤ. အခီပညီဒ်လဲၣ်န့ၣ် ဝဲပှၤကညီန့ၣ် ပအိၣ်ဒၣ်ဒီးစံးယဲၢ်စ့ၢ်နီၤ, five senses ပကိးဝဲဒၣ်လၢ အာရုံငါးပါး, တၢတခါန့ၣ် စံးလၢပထံၣ်တၢ် ပနၢတၢ်, ဒီးပဖီၣ်ဘၣ်တၢ် ပလ့ၢ်ကွၢ်တၢ် ဒီးပနၢ်ဟူတၢ်, စံးယဲၢ်စ့ၢ်. တဲဝဲဒၣ်လၢပတၢ်သ့ၣ်ညါန့ၣ် ကဘၣ်ဟဲခီဖျိလၢစံၣ်ယဲၢ်စံၣ်လီၤ. ဒ်သိးန့ၣ် ပတၢ်ဆိကမိၣ်ဆိကမးစ့ၢ်ကီးန့ၣ် အမ့ၢ်အတီန့ၣ်န့ၣ် ကဘၣ်ဟဲခီဖျိလၢစံၣ်ယဲၢ်စံၣ်လီၤ. ခီဖျိလၢစံၣ်ယဲၢ်စံၣ်န့ၣ် ဆှၢထီၣ်ပှၤဆူပတၢ်ဆိကမိၣ် ဒုးသ့ၣ်ညါက့ၤပှၤလၢတၢ်မ့ၢ်တၢ်တီန့ၣ်လီၤ. အဃိဒီးကစၢ်ယွၤတဲဝဲဒၣ်ပထံၣ်တသ့ဘၣ်, ကစၢ်ယွၤပနၢကွၢ်တသ့ဘၣ်, ကစၢ်ယွၤပဖီၣ်တသ့ဘၣ်, ကစၢ်ယွၤပလ့ၣ်ကွၢ်တသ့ဘၣ်, ကစၢ်ယွၤပနၢ်ဟူတသ့ဘၣ်. အဃိဒီး စံၣ်ယဲၢ်စံၣ်အံၤန့ၣ် မ့ၢ်တၢ်မ့ၢ်တၢ်တီအမိၢ်ပှၢ်လီၤ. နာ်က့သုတဲလၢကစၢ်ယွၤန့ၣ် စံၣ်ယဲၢ်စံၣ်အံၤန့ၣ်န့ၣ် အုၣ်အသးတန့ၢ်နီတစဲးဘၣ်အဃိသတးဒီး ကစၢ်ယွၤတအိၣ်ဘၣ်. အဝဲတဲဝဲဒၣ်လီၤပျံၤဒိၣ်မးနီၤ. အဃိဒီးတဲဝဲဒၣ်ပစံၣ်အံၤမ့ၢ် တလဲၤခီဖျိဘၣ်တၢ်န့ၣ် ပသ့ၣ်ညါ ပတၢ်သ့ၣ်ညါအိၣ်ထီၣ်တသ့ဘၣ်. အဃိဒီးတၢ်လဲၤခီဖျိလဲၤတုၤဆူစံၣ်, ဒီးစံၣ်အံၤန့ၣ် ဟ့ၣ်ထီၣ်ဝဲဒၣ်တၢ်သ့ၣ်ညါဒီးတၢ်ဆိကမိၣ်န့ၣ်လီၤ. လီၤဆိကမိၣ်ယဲၢ်နီၤ, တဲကစၢ်ယွၤန့ၣ်န့ၣ် ပလ့ၣ်ကွၢ်တသ့, ပနၢကွၢ်တသ့, ပထီၣ်ဘူးတသ့, ပနၢ်ဟူတသ့, ပထံၣ်တသ့ဘၣ်. အဃိဒီး ဘၣ်သ့ၣ်သ့ၣ်တၢ်သိၣ်လိဖိအံၤန့ၣ်န့ၣ် မ့ၢ်လဲၤတဲဘၣ်လၢပှၤလၢမုၢ်ဆ့ၣ်မုၢ်ဂီၤ မ့ၢ်နာ်အဝဲဒၣ်ဘၣ်ဖုးန့ၣ်န့ၣ် ကစၢ်ယွၤလီၤမၢ်သ့ဧါ. အဃိဒီးအဝဲမ့ၢ်သ့ၣ်န့ၣ် ဒိးသ့ၣ်နီၣ်သးလၢစံၣ် five senses အဃိသတးဒီးအုၣ်သးလီၤ. အဃိဒီးခီပညီနာ်ဝဲဒၣ်လၢ five senses န့ၣ် ဟ့ၣ်အီၤတၢ်သ့ၣ်ညါ, five senses အန့ၣ်န့ၣ် ဟ့ၣ်အီၤတၢ်ဆိကမိၣ်တၢ်နၢ်ပၢၢ်န့ၣ်လီၤ. အဃိဒီး တၢ်ယဲၢ်မံၤမ့ၢ်တမၤသကိးတၢ်န့ၣ်န့ၣ် အုၣ်သးလၢကစၢ်ယွၤအိၣ်ထီၣ်တသ့ဘၣ်, တဲဝဲဒ်န့ၣ်. အဃိဒီးပှၤလၢ ပှၤတဖၣ်လၢစူၢ်နာ်ကစၢ်ယွၤ တူၢ်လိာ်ဝဲလၢတအိၣ်ဒီးကစၢ်ယွၤအတၢ်သ့ၣ်ညါဘၣ်. ဘၣ်ဆၣ်သ့ၣ်ညါကစၢ်ယွၤခီဖျိ ယွၤအိၣ်ဆိးဝဲနီၢ်နီၢ်, ဒီးယွၤအန့ဆၢၣ်လီၣ်ဖျါတ့ၢ်လံအသးလၢကျဲအါဘိ, ခီဖျိတၢ်လၢအတ့လီၤဝဲ, ဒီးအကလုၢ်ကထါအဃိလီၤ. လံာ်တကျိၤအဲၣ်ဒိးတဲဝဲဒၣ်လၢ အဝဲမ့ၢ်သ့ၣ်စံးန့ၣ် ဖမုၢ်ကၢအံၤတနၤလၢ David Shon ပှၤလၢအတနာ်ကစၢ်ယွၤသ့ၣ်တဖၣ်တဲဝဲဒၣ်ဒ်အံၤ, ပှၤခရံာ်ဖိဒၣ်န့ၣ် တဲဝဲဒၣ်လၢနာ်ကစၢ်ယွၤ, ဒီးတဲဝဲဒၣ်လၢကစၢ်ယွၤလီၣ်ဖျါထီၣ်အသးနီၢ်နီၢ်လၢန့ဆၢၣ်မ့ၢ်ဂ့ၤ, ကစၢ်ယွၤလီၣ်ဖျါအသးလၢကျဲအါဘိလီၤ တဲဝဲဒၣ်. သနာ်က့ဒီးလၢစံၣ်ယဲၢ်စံၣ်အံၤန့ၣ် တၢ်အုၣ်သးတအိၣ်ဘၣ်အဃိသတးဒီး အကစၢ်ယွၤတအိၣ်ဘၣ်. ကမျၢၢ်ထီဒါက့ၤဝဲဒၣ်ပှၤခရံာ်ဖိလီၤ. ဒီးမုၢ်မဆါတနံၤ ပှၤလၢ ငါလုပ်မှ ငါစားမယ်, အိၣ်တနီၤ ငါတွေးမှ ငါယုံမယ်, ငါကိုင်မှ ငါစမ်းကြည့်မှ အိၣ်ဒ်န့ၣ်စ့ၢ်ကီးလီၤ. အဃိဒီးပှၤတဲဒိလၢပှၤမ့ၢ်ဘျီၣ်ယဲၢ်ဂၤ, ပှၤဒုးလဲၤဖီၣ်အီၤကဆီ, အန့ၣ်တဂၤဖီၣ်ဘၣ်ကဆီအနၢ်, တဲနကဆီဒၣ် တမ့ၢ်ကဆီတၢ်လၢ နကဆီဒၣ်လီၤဂာ်ဒ်သိးဒၣ်ဝဲ, ပှၤဂာ်ဝဲဒၣ်ဃုသးကီးလဲၣ်, လၢန့ၣ်တဂၤလဲၤဖီၣ်ဘၣ်ကဆီအခီၣ်, နကဆီဒၣ်လီၤဂာ်ဒ်သိးဒၣ် မနုၤလဲၣ်အိၣ်ဒၣ်ဟံၣ်ထူၣ်လီၤမနုၤ, လၢန့ၣ်တဂၤဖီၣ်ဘၣ်ကဆီအမဲာ် တဲဝဲဒၣ်လၢကဆီအမဲာ်န့ၣ်, တၢ်လၢကဆီဒၣ်လီၤဂာ်ဒ်သိးဒီးနီၢ်ခွဲသိးလီၤ. လၢန့ၣ်တဂၤဖီၣ်ဘၣ်ကဆီဟၢဖၢ တဲဝဲဒၣ်လၢကဆီလီၤဂာ်ဒ်သိးလၢာ်လီၤ. လၢန့ၣ်တဂၤဖီၣ်ဘၣ်ကဆီကမျိၤ တဲဝဲနကဆီလီၤဂာ်ဒ်သိးသ့ၣ်မုာ်လီၤ. ခီပညီအမ့ၢ်သ့ၣ်န့ၣ် interpret ဝဲဒၣ်ဂၤမံၤဂၤမံၤလီၤ. နာ်က့ဒီးတၢ်မ့ၢ်တၢ်တီ တၢ်အမဲာ်သၣ်တအိးထီၣ် သးစီဆှံတအိးထီၣ်န့ၢ်အမဲာ်ချံန့ၣ်န့ၣ် တထံၣ်တၢ်မ့ၢ်တၢ်တီဘၣ်. အဃိဒီး ပှၤလၢအခဲအံၤယမၤလိပဒုးနၢ်ဟူနၤ နီၣ်ကထံၣ် season စ့ၢ်ကီး မ့ၢ်ပှၤသ့ၣ်တဖၣ်အံၤလီၤ. အမ့ၢ်သ့ၣ်န့ၣ် ပံးဂၤအမဲာ် ပံးဂၤအနၢ်ဝဲဒၣ် ဃုကစၢ်ယွၤ ဒီးတဲဝဲဒၣ်လၢကစၢ်ယွၤတအိၣ်ဘၣ်အဖှဲး. ပှၤခံဂၤတဂၤ Immanuel Kant အဝဲန့ၣ်န့ၣ် အသူတၢ်ကတိၤလၢ form and sense နီၤ, တဲဝဲဒၣ်လၢတၢ်လၢပထံၣ်သ့ဒီး ပတူၢ်န့ၢ်ဘၣ်, ပတူၢ်ဘၣ်န့ၣ် ဟ့ၣ်ပှၤတၢ်သ့ၣ်ညါ, ဒီးလဲၤခီဖျိ ခီဖျိတၢ်လဲၤခီဖျိလီၤ. ခီပညီတဲဝဲဒၣ်လၢတၢ်လၢပထံၣ်, တၢ်လၢပသ့ၣ်ညါ, ဒီး experience တၢ်လၢပလဲၤခီဖျိဘၣ်န့ၣ် အန့ၣ်မ့ၢ်ဝဲဒၣ်ဟ့ၣ်ပှၤတၢ်မ့ၢ်တၢ်တီလီၤ. အဃိဒီး တၢ်မ့ၢ်တၢ်တီန့ၣ် ကဘၣ်ဟဲခီဖျိလၢ experience လၢပလဲၤခီဖျိဘၣ်လီၤ. အဃိဒီးညီနုၢ်ပနၢ်ဟူပှၤကတိၤတဲဝဲဒၣ်လၢ experience is the great teacher, တၢ်လဲၤခီဖျိမ့ၢ်ဝဲဒၣ်သရၣ်ဖးဒိၣ်လီၤ. အဝဲန့ၣ် Immanuel Kant အဖှဲးစံးပှၤတဖှဲးအံၤ ခီပညီမ့ၢ်တလဲၤခီဖျိဘၣ်ဝဲန့ၣ်န့ၣ် တမ့ၢ်သရၣ်ဘၣ် တနာ်ဝဲဘၣ်. ဒီးပတၢ်သ့ၣ်ညါအိၣ်ထဲတၢ်ဟ့ၣ်ပှၤလီၤ. ပှၤဟ့ၣ်ပှၤတဂၤ ပသ့ၣ်ညါအီၤတသ့ဘၣ်. အခီပညီန့ၣ် ပတၢ်သ့ၣ်ညါန့ၣ်အိၣ်ဖဲ တၢ်ဟ့ၣ်ပှၤ တၢ်ဟ့ၣ်သါပှၤ တၢ်ဒုးနၢ်ပၢၢ်ပှၤလီၤ. အပတီၢ်ဝဲန့ၣ် တလၢကွံာ်ဝဲန့ၣ် ပသ့ၣ်ညါတၢ်တသ့ဘၣ်. အဃိဒီးပတၢ်သ့ၣ်ညါန့ၣ် အပတီၢ်အိၣ်ဖဲပှၤလၢဟ့ၣ်ပှၤအပတီၢ်ဖိလီၤ. အဃိဒီးကသ့ၣ်ညါ ကစၢ်ယွၤစ့ၢ်ကီးန့ၣ် ပသ့ၣ်ညါဝဲဒၣ်ထဲ အဝဲဒုးသ့ၣ်ညါပှၤအပတီၢ်ဖိလီၤ. ကစၢ်ယွၤအိၣ်တအိၣ်န့ၣ်န့ၣ် ဒိးသ့ၣ်နီၣ်သးလၢ အဝဲဒုးသ့ၣ်ညါပှၤ, ခီပညီယွၤမ့ၢ်တဒုးသ့ၣ်ညါပှၤ ပတသ့ၣ်ညါအီၤဘၣ်, ယွၤမ့ၢ်တအိၣ်စ့ၢ်ကီးတဒုးသ့ၣ်ညါပှၤဘၣ်. န့ၣ် အဃိဒီးပဝဲန့ၣ် ပမ့ၢ်ဒၣ် တၢ်ဖိဆံးဆံးဖိတခါ, ဒီးပတၢ်နၢ်ပၢၢ်အပတီၢ်ဖဲတၢ်ဒုးသ့ၣ်ညါပှၤအပတီၢ်လီၤ တဲဝဲဒၣ်. အဃိဒီးတၢ်သ့ၣ်ညါ knowing and being လၢမ့ၢ်ဝဲဒၣ်တၢ်မ့ၢ်တၢ်န့ၣ် ပဒုးပာ်ဖှိၣ်အီၤတမံၤဃီတသ့ဘၣ်. ခီပညီ အဲၣ်ဒိးတဲဝဲဒၣ်လၢ ဝဲပှၤဟီၣ်ခိၣ်ဖိပတၢ်သ့ၣ်ညါအပတီၢ်ဒီး ကစၢ်ယွၤအ being အတၢ်မ့ၢ်တၢ်အပတီၢ်န့ၣ်န့ၣ် ပဒုးသ့ၣ်ညါလိာ်သးတသ့ဘၣ်, ပပာ်ဖှိၣ်လိာ်သးတသ့ဘၣ်. အဲၣ်ဒိးတဲဝဲဒၣ်အခီပညီလၢ ပဝဲပမ့ၢ်တၢ်ဘၣ်တ့ လၢန့ၣ်န့ၣ်တၢ်ဘၣ်တ့ကစၢ်, အဃိဒီးအဝဲပသ့ၣ်ညါအီၤတသ့ဘၣ်, ဒီးတလိၣ်လၢပကဘၣ်ဃုသ့ၣ်ညါအီၤဘၣ်, ဒီးပမူပဒါတအိၣ်လၢပကဘၣ်ဟ့ၣ်တၢ်ဆၢကတီၢ်ဒီးဃုသ့ၣ်ညါအီၤဘၣ်. အမ့ၢ်သ့ၣ်တဲဝဲဒ်န့ၣ် မ့ၢ်သုဖီၣ်န့ၢ်ဧါ. ခီပညီန့ၣ် ပဝဲန့ၣ်န့ၣ် ပမ့ၢ်ဒၣ်ထဲဖိလီၤ. အဃိဒီးပကဘၣ်မ့ၢ်ဒၣ်ထဲလီၤ. တလိၣ်လၢပမၤအါထီၣ်ပသးဘၣ်, တလိၣ်လၢပမၤစှၤလီၤပသးစ့ၢ်ကီး အိၣ်ဖဲပမ့ၢ်တၢ်န့ၣ်ဘၣ်လံ. လၢကစၢ်ယွၤမ့ၢ်တၢ်ဖးဒိၣ်, အဃိဒီးတၢ်ဖးဒိၣ်န့ၣ် အဝဲတၢ်ဆံးကိာ် ပလဲၤဃုသ့ၣ်ညါအလီၢ်တအိၣ်ဘၣ်. တမ့ၢ်လၢပကဘၣ်မၤဘၣ်ဃးပသးဒီးအီၤစ့ၢ်ကီးဘၣ်. ပတလိၣ်စ့ၢ်ကီးတၢ်ဖးဒိၣ်အံၤဘၣ်. ပဝဲပမ့ၢ်တၢ်ဖဲအံၤအိၣ်ထဲဘၣ်လံ. အဝဲတၢ်ထံၣ်အီၤယဲန့ၣ် ဒ်သိးန့ၣ် တၢ်ဆၢကတီၢ် စးထီၣ်သးအိၣ်အသိးန့ၣ်န့ၣ် တၢ်အကတၢၢ်အိၣ်စ့ၢ်ကီးဝဲလီၤ. ဒီးတၢ်သ့ၣ်ညါန့ၣ်အိၣ်ဒီးအဆၢတလီၢ်လီၤ. ခီပညီ တၢ်စးထီၣ်သးအိၣ်အသိးန့ၣ် တၢ်ကတၢၢ်အိၣ်လီၤ. တၢ်အိၣ်ဖျဲၣ်ဝံၤန့ၣ် တၢ်သံအိၣ်လီၤ. ဒီးတၢ်ဆူးဆါမ့ၢ်အိၣ်န့ၣ်န့ၣ် တၢ်မၤဘျါအိၣ်စ့ၢ်ကီးလီၤ. ဒ်သိးန့ၣ် ပတၢ်သ့ၣ်ညါစ့ၢ်ကီးအိၣ်ဒီးအကန့်အသတ် limited လီၤ. ဒီးဖဲပတၢ်သ့ၣ်ညါ ဖဲကစၢ်ယွၤဒုးသ့ၣ်ညါပှၤအံၤန့ၣ်န့ၣ် သးမံထဲန့ၣ်ဘၣ်လံ. တလိၣ်နဃုအါထီၣ်ဘၣ်, တလိၣ်နဃုသ့ၣ်ညါအါထီၣ်ဘၣ်. မ့ၢ်စ့ၢ် ရှုပ် ကလီတဲဝဲဒၣ် မၤလၢတၢ်ဆၢကတီၢ် မၤလီၤဘှံးနၤကလီလီၤ. အဃိဒီးဖဲနသ့ၣ်ညါတၢ်ဝဲန့ၣ် ထဲန့ၣ်ဘၣ်လံ တဲဝဲ. အဃိဒီးပှၤကညီအတၢ်သ့ၣ်ညါ ဒီးသ့ၣ်ညါတၢ်ခဲလၢာ်တသ့ဘၣ်, ကစၢ်ယွၤစ့ၢ်ကီးသ့ၣ်ညါဝဲတသ့ဘၣ် တဲဝဲဒၣ်. ဝဲပှၤကညီန့ၣ် ပအိၣ်ဒီးတၢ်သ့ၣ်ညါလီၤ. နာ်က့ဒီးပတၢ်သ့ၣ်ညါအဘၢၣ်ကဝီၤန့ၣ် အတလၢကွံာ်ပသ့ၣ်ညါတၢ်တသ့ဘၣ်. တလိၣ်စ့ၢ်ကီးပကဘၣ်သ့ၣ်ညါဘၣ်. ဒ်သိးန့ၣ်န့ၣ် ကစၢ်ယွၤစ့ၢ်ကီးန့ၣ် တဲဝဲဒၣ်လၢပသ့ၣ်ညါအီၤတသ့ဘၣ်. ကစၢ်ယွၤန့ၣ် တမ့ၢ်လၢပှၤကညီကဘၣ်ဃုသ့ၣ်ညါအီၤဘၣ်. အိၣ်ဂ့ၤတအိၣ်ဂ့ၤ အရ့တဒိၣ်ဘၣ်. လီၤပျံၤဒိၣ်ဘၣ်နီၤ. ကစၢ်ယွၤန့ၣ်တလိၣ်ပဃုသ့ၣ်ညါအီၤဘၣ်. ကစၢ်ယွၤအိၣ်မ့ၢ်ဂ့ၤတအိၣ်မ့ၢ်ဂ့ၤ အရ့တဒိၣ်ဘၣ်. ငါလုပ်မှငါစား အဖှဲးအဖှဲးဝဲန့ၣ် ပဘၣ်ဆၢထၢၣ်တၢ်လၢပခီၣ်လီၤ, ပဘၣ်မၤလၢပကစၢ်. အဃိဒီးကစၢ်ယွၤအိၣ်ဂ့ၤတအိၣ်ဂ့ၤ အရ့တဒိၣ်ဘၣ်. နတဲကစၢ်ယွၤ ယကကနၣ်, နာ်က့ဒီး ယတနာ်ဘၣ်, ပှၤတဖှဲးယါန့ၣ်. ခီပညီအဝဲမ့ၢ်သ့ၣ်န့ၣ် တမၤလၢာ်တၢ်ဆၢကတီၢ်, တဆိကမိၣ်ကစၢ်ယွၤအဂ့ၢ်အကျိၤ, တသးစဲကစၢ်ယွၤတၢ်တတူၢ်သးလၢကစၢ်ယွၤဘၣ်. ကစၢ်ယွၤအိၣ်ဧါ, အိၣ်ဧါ. နမ့ၢ်လဲၤတဲကစၢ်ယ့ၣ်ၡူးခရံာ်အဲၣ်နၤ, မ့မ့ၢ်ကစၢ်ယ့ၣ်ၡူးခရံာ်အဲၣ်ယၤ. နမ့ၢ်လဲၤတဲလၢ ကစၢ်ယွၤန့ၣ်န့ၣ် အဝဲပှ့ၤက့ၤနၤလၢအသွံၣ်စီဆှံ, မ့မ့ၢ်မ့ၢ် တၢ်ဘျုးဒိၣ်မး နတဲနၢ်ပၢၢ်ယၤ, ထဲန့ၣ်လီၤ, အပတီၢ်န့ၣ်လီၤ. လၢကတူၢ်လိာ်ဝဲဒၣ် ကပျဲဝဲဒၣ်ယွၤအသးစီဆှံပၢအီၤ ယွၤအကလုၢ်ကထါအိၣ်မူလၢပူၤတအိၣ်ဘၣ် ပှၤတဖှဲး. နတဲအီၤန့ၣ်မ့ၢ်အၢၣ်လီၤနၤခဲလၢာ်လီၤ. နတဲအီၤန့ၣ် နကနၣ်ဝဲခဲလၢာ်လီၤ. နတဲအီၤန့ၣ်တူၢ်လိာ်ဝဲခဲလၢာ်လီၤ. အမ့ၢ်သ့ၣ်န့ၣ် ကစၢ်ယွၤအိၣ် မ့ၢ်အိၣ်ဒီးအိၣ် မ့ၢ်တအိၣ်ဒီးတအိၣ် ဝံၤလီၤ. အမ့ၢ်သ့ၣ်န့ၣ် တန့ၢ်လီၤဒီးအသးလၢအကစၢ်လီၤ. ပှၤတဖု အန့ၣ်စ့ၢ်ကီးပကိးလၢ Gnosticism ပှၤလၢအတနာ်အတတူၢ်လိာ်ကစၢ်ယွၤအအိၣ်န့ၣ်လီၤ. ပှၤသၢဖုတဖု ပှၤသၢဂၤတဂၤန့ၣ် A.J. Ayer တဲဝဲဒၣ်လၢကစၢ်ယွၤန့ၣ် ပသ့ၣ်ညါအီၤတသ့, ပလဲၤခီဖျိဘၣ်အီၤတန့ၢ်ဘၣ်အဃိ အခီပညီတအိၣ်ဘၣ်. အိၣ်အိၣ် လီၤပျံၤဒိၣ်မးနီၤ. ကစၢ်ယွၤန့ၣ် ပသ့ၣ်ညါအီၤတသ့ဘၣ်. ပကလဲၤ touch အီၤ, ပကလဲၤ smell အီၤ, ပကလဲၤလ့ၣ်ကွၢ်အီၤစ့ၢ်ကီး ပလ့ၣ်ကွၢ်အီၤတသ့ဘၣ်. အဃိဒီး အခီပညီတအိၣ်ဘၣ်. အဃိဒီးတဲဒၣ်လၢတလိၣ်နမၤလၢာ်တၢ်ဆၢကတီၢ်, တလိၣ်နမၤ debate လၢကစၢ်ယွၤအိၣ်တအိၣ်, တလိၣ်နဟးတဲအ့ၣ်လိာ်နသးဒီးတၢ်ဘူၣ်တၢ်ဘါအဂၤဘၣ်. အခီပညီတအိၣ်ဘၣ် တဲဝဲဒၣ်. ဒီးတၢ်ကတိၤကစၢ်ယွၤန့ၣ်န့ၣ် အခီပညီတအိၣ်ဘၣ်, တလိၣ်ဆိးကါဘၣ်, တမ့ၢ်တၢ်အနီကီၢ်ဘၣ်. ကစၢ်ယွၤန့ၣ်တမ့ၢ်တၢ်အနီကီၢ်ဘၣ်. အိၣ်ဒၣ်တၢ်ဘူၣ်တၢ်ဘါအတၢ်ကတိၤ, တၢ်ဘူၣ်တၢ်ဘါအတၢ်စူၢ်တၢ်နာ်, အိၣ်ဒၣ်ပှၤလၢ ပကိးလၢ religious people words, ပှၤလၢအနာ်ကစၢ်ယွၤသ့ၣ်တဖၣ်အတၢ်ကတိၤလီၤ. တဲဝဲန့ၣ် အဃိဒီးယွၤတအိၣ်ဖျါဘၣ်, မ့ၢ်ဒၣ်ပူလၢအကတၢၢ်ကတၢၢ်တအိၣ်တယုၢ်လီၤ. နမ့ၢ်တဲကစၢ်ယွၤန့ၣ်န့ၣ် အဃိဒီးပှၤတဲဝဲဒၣ် ကြားသုံးကြား မဝင်နဲ့, အိမ်ထောင်ရေးကြား, နိုင်ငံရေးကြား, ဘာသာရေးကြား, ဘၣ်မနုၤအဆၢတအိၣ်ဘၣ်အဃိသတးလီၤ. အဃိဒီးဘၣ်ရီကလးလၢပှၤတဂၤအတၢ်ထံၣ်လီၤ. အဃိဒီးတဲဝဲဒၣ်လၢ ကစၢ်ယွၤန့ၣ် အကတၢၢ်ကတၢၢ်တအိၣ် မ့ၢ်ဒၣ်ပူတယုၢ်လၢနတဲအီၤတကတၢၢ်ဘၣ်, နတဲအီၤတဘျဲဘၣ်, နတဲအီၤတလၢာ်ဘၣ် အဂ့ၢ်အကျိၤလီၤ တဲဝဲ. အဃိဒီးကစၢ်ယွၤတအိၣ်အဃိ လီၣ်ဖျါထီၣ်အသးလၢဟီၣ်ခိၣ်ချၢအံၤတသ့ဘၣ်, မ့ၢ်အိၣ်ဖျါထီၣ်, မ့ၢ်အိၣ်လီၣ်ဖျါထီၣ်အသးသ့လီၤ. ကစၢ်ယွၤတအိၣ်ဘၣ်, မ့ၢ်အိၣ်န့ၣ်နကဘၣ်ဖျါ, နမ့ၢ်ကိးကဘၣ်ကတိၤတၢ်ဒီးနၤ, နမ့ၢ်ဃုနကဘၣ်ထံၣ်အီၤ, အခဲတအိၣ်အဃိသတး လီၣ်ဖျါထီၣ်သ့ဘၣ်, မ့ၢ်အိၣ်န့ၣ်လီၣ်ဖျါထီၣ်သးသ့လီၤ တဲဝဲဒၣ်. အဃိဒီးယွၤန့ၣ်မ့ၢ်ဒၣ်တၢ်ဘူၣ်တၢ်ဘါအကရူၢ်ကရၢအတၢ်ကတိၤလီၤ. တအိၣ်နီၢ်နီၢ်ဘၣ်. အိၣ်အိၣ် ထံၣ်ဝဲဒၣ်လၢအိၣ်ဒၣ်တၢ်ဘူၣ်တၢ်ဘါအတၢ်ကတိၤလီၤမ့ၢ်နီၤ. အဃိဒီးယွၤတအိၣ်အဃိ နကတိၤတၢ်ဒီးအီၤတသ့ဘၣ်. ယွၤမ့ၢ်လီၣ်ဖျါထီၣ်လၢမဲာ်ချံဖျၢၣ်တဖၣ်န့ၣ်, တဲဝဲဒၣ်လၢယွၤမ့ၢ်လီၣ်ဖျါထီၣ်လၢလံာ်မဲာ်ဖျၢၣ်တဖၣ်န့ၣ် ကယဲၢ်လံာ်ကူးဘ့ၣ်ဒဲးမ့ၢ်ဒၣ်ကစၢ်ယွၤလီၤ. တဲဝဲဒၣ်လၢ ကစၢ်ယွၤန့ၣ်တအိၣ်ဘၣ်, နအိၣ်ဒၣ်မ့ၢ်တၢ်ကတိၤအဖျၢၣ်လီၤ. ဒီးကစၢ်ယွၤဝဲ ပှၤခရံာ်ဖိပတဲလၢကစၢ်ယွၤလီၣ်ဖျါသးလံာ်မုၢ်ဖျၢၣ်မး, တဲဝဲဒၣ်လၢကစၢ်ယွၤလီၣ်ဖျါသးလံာ်မုၢ်ဖျၢၣ် မ့ၢ်သ့န့ၣ် ကယဲၢ်လံာ်ကူးဘ့ၣ်ဒဲးန့ၣ်မ့ၢ်ဒၣ်ကစၢ်ယွၤလီၤ. အဝဲသ့ၣ်န့ၣ်န့ၣ် အတၢ်သိၣ်လိသ့ၣ်တဖၣ် ဒီးပှၤသ့ၣ်တဖၣ်အါတက့ၢ်န့ၣ် ပှၤကူၣ်ဘၣ်ကူၣ်သ့, ကတိၤတၢ်သ့, ကွဲးလံာ်သ့, ဖျဲးဒိၣ်မးလီၤ. ဒီးအတၢ်ကူၣ်ဘၣ်ကူၣ်သ့န့ၣ်န့ၣ် ရှဲအီၤယံာ်ဒီးယံာ်ဒီးကစၢ်ယွၤလီၤ. ဒီးလီၤပျံၤဒိၣ်မးလီၤ. အဃိဒီး Gnostics န့ၣ် ဟ့ၣ်ထီၣ်တၢ်အဆၢမနုၤလဲၣ်. ဟ့ၣ်ထီၣ်တၢ်အဆၢအိၣ်ဒၣ်ခံမံၤ, အတၢ်ထံၣ်အိၣ်ဒၣ်ခံမံၤ, ယွၤန့ၣ်န့ၣ် တၢ်သ့ၣ်ညါအီၤတသ့ဘၣ်, ခံမံၤတမံၤ ယွၤန့ၣ်ပသ့ၣ်ညါအီၤတသ့ဘၣ်. တၢ်သ့ၣ်ညါအီၤတသ့ဘၣ်, ယွၤန့ၣ်တၢ်သ့ၣ်ညါအီၤတသ့ဘၣ်, ခံခါယွၤန့ၣ်န့ၣ် ပဝဲပှၤဟီၣ်ခိၣ်ဖိပသ့ၣ်ညါအီၤတသ့ဘၣ်. အဃိဒီး လံာ်စီဆှံအဆၢန့ၣ် အဝဲသ့ၣ်ဟံးန့ၢ်ဝဲဒၣ်ဖဲ 1 ကရံၣ်သူး 13 အဆၢဖိ 12, ယကဖးဒိကနၣ် အဝဲန့ၣ်မ့ၢ်ဝဲဒၣ် Gnosticism ပှၤတဖုအံၤန့ၣ်န့ၣ် အပာ်ဝဲဒၣ်အစုကဝဲၤနီၤ. ယကဖးဒိကနၣ် 1 ကရံၣ်သူး, sorry, 1 ကရံၣ်သူး 12 အဆၢ, 13, 1 ကရံၣ်သူး 13 အဆၢဖိ 12 တဲဝဲဒ်အံၤ, အဂ့ၢ်ဒ်အံၤ, ခဲကနံၣ်အံၤ ပထံၣ်ဘၣ်တၢ်လၢမဲာ်ထံကလၤလၢအတဖျါဘၣ်, မ့မ့ၢ်ခဲကိာ်န့ၣ် လၢမဲာ်သကိးမဲာ်လီၤ. ခဲကနံၣ်အံၤ ပသ့ၣ်ညါတၢ်တနီၤ, မ့မ့ၢ်ခဲကိာ်န့ၣ် ပကသ့ၣ်ညါတၢ်ဒ်တၢ်သ့ၣ်ညါထံယၤအသိးန့ၣ်လီၤ. အဝဲသ့ၣ်ဟံးန့ၢ်လံာ်စီဆှံအဆၢဒၣ်လၢ ပသ့ၣ်ညါတၢ်န့ၣ်တနီၤ, အဃိဒီးတလိၣ်ပမၤလၢာ်တၢ်ဆၢကတီၢ်ဘၣ်, အဆၢကတီၢ်မ့ၢ်ဘၣ်န့ၣ် ပကသ့ၣ်ညါခဲလၢာ်လီၤ. အဃိဒီးအဝဲသ့ၣ်အိၣ်ဒီး three bases တဲဝဲဒၣ်ဒ်အံၤ, we can know nothing about God, အန့ၣ်ပကိးလၢ Gnosticism, ပှၤတဖၣ်န့ၣ် တဲဝဲဒၣ်လၢကစၢ်ယွၤန့ၣ် ပသ့ၣ်ညါအဂ့ၢ်တသ့နီတမံၤဘၣ်. ပှၤခံဖုတဖုန့ၣ် we can know everything about God, လၢ dogmaticism န့ၣ် တဲဝဲဒၣ်လၢ ပသ့ၣ်ညါကစၢ်ယွၤသ့ခဲလၢာ်လီၤ. မ့မ့ၢ်လၢပှၤသၢဖုတဖုတဲလၢ we can know something about God, ပသ့ၣ်ညါကစၢ်ယွၤအဂ့ၢ်တနီၤနီၤသ့ဝဲဒၣ် အပကိးလၢ realism. အဃိဒီး မ့ၢ်ဝဲတၢ်ထံၣ်လၢအဝဲသ့ၣ်တနီၤမ့ၢ်တဲလၢ ပသ့ၣ်ညါကစၢ်ယွၤအဂ့ၢ်တသ့နီတမံၤဘၣ်, တနီၤပသ့ၣ်ညါကစၢ်ယွၤသ့ခဲလၢာ်လီၤ, တနီၤမ့ၢ်တဲပသ့ၣ်ညါအဂ့ၢ်သ့တဝာ်လီၤ. အဃိဒီးဖဲန့ၣ်န့ၣ် ပှၤသံသ့သ့ၣ်ညါ ပှၤသံတသ့ဘၣ်ကသ့ဧါ. အဝဲသ့ၣ်အိၣ်ဒီးတၢ်သံကွၢ်ယဲ, ဝဲပမ့ၢ်ပှၤသံသ့လီၤ, ကစၢ်ယွၤပှၤလၢသံတသ့ဘၣ်. Finite can know an infinite, ပှၤလၢအသံသ့န့ၣ် သ့ၣ်ညါပှၤလၢသံတသ့ဘၣ်ကသ့ဧါ. ဘၣ်ဆၣ်အခီပညီတမ့ၢ်ပှၤသံတသ့တအိၣ်တမ့ၢ်ဘၣ်. ခီပညီန့ၣ် ပဝဲပမ့ၢ်ပှၤလၢသံသ့လီၤ, ပသ့ၣ်ညါပှၤလၢသံသ့, သံတသ့ဘၣ်န့ၣ် ဘၣ်ကသ့ဧါ. ဒီးတဲဝဲဒၣ်လၢ ဒ်လဲၣ်ဒ်လဲၣ်န့ၣ်န့ၣ် တၢ်လၢအတၢ်ကတိၤဖီခိၣ်န့ၣ်န့ၣ် ပဝဲဒၣ်ပသံသ့, နာ်က့ဒီးပှၤလၢသံတသ့န့ၣ် အိၣ်တအိၣ်အီၤန့ၣ် ပတမၢတသ့ဘၣ်. အဝဲသ့ၣ်တၢ်ထံၣ်ယါန့ၣ် အဃိဒီးလၢဒ်သိးဒီး ကစၢ်ယွၤန့ၣ် ပတတဲလၢကစၢ်ယွၤ အဝဲသ့ၣ်တူၢ်ဒၣ်လၢ ပှၤလၢသံတသ့ဘၣ်န့ၣ်န့ၣ် အိၣ်, နာ်က့ဒီးတလိၣ်လၢပကဘၣ်သ့ၣ်ညါအီၤဘၣ်. အဝဲအိၣ်မ့ၢ်ဂ့ၤတအိၣ်မ့ၢ်ဂ့ၤန့ၣ် ပမူပဒါတအိၣ်လၢပကဘၣ်ဃုသ့ၣ်ညါမၤလၢပတၢ်ဆၢကတီၢ်လၢအီၤဘၣ် တဲဝဲဒၣ်. အဃိဒီး ပထံၣ်ဘၣ်လၢ ပှၤသ့ၣ်တဖၣ်န့ၣ်မ့ၢ်ပှၤလၢအမၤဆါလီၤဒၣ်ကွံာ်ဒၣ်အသးလီၤ. ဘၣ်မနုၤလဲၣ်န့ၣ် တၢ်သ့ၣ်ညါတနီၤအဃိ တမၢကွံာ်ဝဲဒၣ်တၢ်သ့ၣ်ညါအမ့ၢ်တီခဲလၢာ်လီၤ. အဝဲသ့ၣ်သ့ၣ်ညါဝဲတစဲးဖိ, ဒီးတၢ်လၢအိၣ်ပာ်စၢၤန့ၣ် တမၢကွံာ်ဝဲဒၣ်ခဲလၢာ်လီၤ. အန့ၣ်မ့ၢ်တၢ်လၢအလီၤပျံၤဒိၣ်မးလီၤ. ဒ်သိးန့ၣ်န့ၣ် သးအတၢ်သ့ၣ်ညါအုၣ်သးဖျိဖျါဖျါလၢ ပှၤလဲၤခီဖျိဘၣ် မ့ၢ်တန့ၢ်တၢ်အံၤတမ့ၢ်အတီဘၣ်. ခီပညီဖိမုၣ်ဂၤအံၤတဲနၤလၢစံးယၢၢ်စံး ကစၢ်ယွၤအိၣ်တအိၣ်န့ၣ် နကဘၣ်လဲၤခီဖျိဘၣ်ဝဲဒၣ်. နလဲၤခီဖျိဘၣ်မ့ၢ်တန့ၢ် အန့ၣ်န့ၣ်တမ့ၢ်ကစၢ်ယွၤဘၣ်. ကစၢ်ယွၤတအိၣ်ဘၣ် နမ့ၢ်လဲၤခီဖျိမ့ၢ်တန့ၢ်န့ၣ်. အဒိ နလဲၤခီဖျိန့ၣ် နာ်က့နလဲၤတူၢ်ဘၣ်ကစၢ်ယွၤ နပလၢၢ်ဘၣ်ကစၢ်ယွၤ, ပှၤတဂၤတဂၤန့ၣ်တတူၢ်ဘၣ်ကစၢ်ယွၤ. အဃိဒီးနပလၢၢ်ဘၣ် နကစၢ်ယွၤအိၣ်, ပှၤလၢတတူၢ်ဘၣ်န့ၣ် ကစၢ်ယွၤတအိၣ်ဘၣ်. အဝဲမ့ၢ်သ့ၣ်တဲဝဲန့ၣ်. အဃိဒီး တၢ်သ့ၣ်ညါကစၢ်ယွၤဒိးသန့ၤသးလၢနဘၣ်လဲၤခီဖျိနဘၣ်တူၢ်ဘၣ် တၢ်ခံမံၤန့ၣ်မ့ၢ်တအိၣ်န့ၣ် ဟ့ၣ်ထီၣ်တၢ်ဆိကမိၣ်တၢ်သ့ၣ်ညါကစၢ်ယွၤတသ့ဘၣ်. အဝဲသ့ၣ်ပကိးလၢ experience မ့ၢ်ပှၤလၢဒိးသန့ၤသးလၢ experience လီၤ. တဂၤတမံၤတဲဝဲဒၣ်လၢ တၢ်ဆိကမိၣ်စ့ၢ်ကီးန့ၣ်န့ၣ် ပလဲၤခီဖျိတသ့အဃိ တၢ်မ့ၢ်တၢ်တီန့ၣ် ပဆိကမိၣ်အီၤတသ့ဘၣ်. ဖဲန့ၣ်န့ၣ် တၢ်မ့ၢ်တၢ်တီစ့ၢ်အတဲကစၢ်ယွၤ, ပတၢ်ဆိကမိၣ်အံၤန့ၣ် နလဲၤခီဖျိတသ့ဘၣ်. ဒီးခဲအံၤနဆိကမိၣ်လၢနကထီၣ်လၢမူခိၣ် နာ်က့မူခိၣ်နလဲၤခီဖျိတသ့ဘၣ်. နဆိကမိၣ်လၢနကထီၣ်လၢကစၢၢ်ခိၣ်လၢကလံၤကျါ, တၢ်လၢပတၢ်ဆိကမိၣ်န့ၣ် ပဖီၣ်တသ့ဘၣ်. တၢ်လၢပတၢ်ဆိကမိၣ်န့ၣ် ပထံၣ်အီၤတသ့ဘၣ်. တၢ်လၢပတၢ်ဆိကမိၣ်အိၣ်ဒၣ်လၢပခိၣ်နူာ်အကူပူၤလီၤ. အဃိဒီးပတၢ်ဆိကမိၣ်န့ၣ် တမ့ၢ်တၢ်မ့ၢ်တၢ်တီဘၣ်. ဒီးပတၢ်ဆိကမိၣ်အံၤန့ၣ်န့ၣ် ဟ့ၣ်ပှၤတၢ်မ့ၢ်တၢ်တီစ့ၢ်ကီးတသ့ဘၣ်. အခီပညီန့ၣ်န့ၣ် ကစၢ်ယွၤန့ၣ် ပှၤနဆိကမိၣ်ထီၣ်န့ၢ်အီၤလီၤ. ဒီးနတၢ်ဆိကမိၣ်န့ၣ်အဃိဒီး နတဲလၢကစၢ်ယွၤအိၣ်လီၤ. နတတူၢ်ဘၣ် နတလဲၤခီဖျိဘၣ်ဘၣ် အဃိဒီးကစၢ်ယွၤတအိၣ်ဘၣ်. န့ၣ် အဃိဒီးအဂၤတမံၤတဲဝဲလၢတၢ်မ့ၢ်တၢ်တီန့ၣ် ကဘၣ်အိၣ်ဒီးစ့ၢ်ယဲၢ်စ့ၢ်, ယဲၢ်စ့ၢ်, စ့ၢ်ယဲၢ်စ့ၢ်အံၤန့ၣ် ကဘၣ်အုၣ်သး အန့ၣ်မးပကိးလၢတၢ်မ့ၢ်တၢ်တီလီၤ. အဒ်သိးအခဲအံၤန့ၣ် ကဲထံပူတပူ ပထံၣ်အီၤ ပဖီၣ်အီၤ ဒီးပအီဘၣ်ဝဲဒၣ် ပဒိတကျိာ်အဝဲသီၣ် အန့ၣ်ပကိးဝဲဒၣ်လၢထံပူအမ့ၢ်တီလီၤ. ဒ်သိးန့ၣ် ကစၢ်ယွၤန့ၣ် ဟဲပျဲယၤ ဟဲပျဲယၤဒ်သိးအံၤ နဖီၣ်တသ့ဘၣ် အဃိဒီးကစၢ်ယွၤတအိၣ်ဘၣ်. အဃိဒီးတဲလၢတၢ်မ့ၢ်တၢ်တီန့ၣ် ကဘၣ်ဟဲခီဖျိလၢ စ့ၢ်ယဲၢ်စ့ၢ်လီၤ. တၢ်မ့ၢ်တၢ်တီအမ့ၢ်တီန့ၣ်န့ၣ် ကဘၣ်အိၣ်အုၣ်သးလၢစ့ၢ်ယဲၢ်စ့ၢ်လီၤ. ပစ့ၢ်ယဲၢ်စ့ၢ်အုၣ်သးမ့ၢ်တန့ၢ်ဘၣ်ယဲၢ်စ့ၢ်လၢာ်န့ၣ်န့ၣ် တၢ်န့ၣ်တမ့ၢ်တၢ်မ့ၢ်တၢ်တီနီၢ်နီၢ်ဘၣ်. အမ့ၢ်တဲဝဲန့ၣ် ဒီးအဂၤတမံၤန့ၣ် အမ့ၢ်ပထံၣ်ဝဲဒၣ်လၢတဲဝဲလဲၣ်န့ၣ် limited and unlimited. ပဝဲပှၤဟီၣ်ခိၣ်ဖိန့ၣ် ပမ့ၢ်ဝဲဒၣ် limited, မ့မ့ၢ်ကစၢ်ယွၤန့ၣ် unlimited. အဃိဒီးကစၢ်ယွၤန့ၣ် အကတၢၢ်ကတၢၢ်တအိၣ်ဘၣ်, အခီၣ်ထံးအကတၢၢ်တအိၣ်ဘၣ်, တအိၣ်အဃိသတးဒီးတအိၣ်ဘၣ်လီၤ တဲဝဲ. ပဝဲပှၤကညီန့ၣ် ပအိၣ်ဒီးအခီၣ်ထံး ပအိၣ်ဒီးအကတၢၢ်, အဃိဒီးအဝဲန့ၣ်ပမ့ၢ် limited လီၤ. ဒ်သိးန့ၣ် သူဝဲဒၣ်တၢ်ကတိၤလၢ finite knowledge and infinite God. ပဝဲန့ၣ်ပှၤဟီၣ်ခိၣ်ဖိန့ၣ် ပတၢ်သ့ၣ်ညါန့ၣ်မ့ၢ်ဒၣ်ဖဲ တၢ်အဘၢၣ်ကဝီၤဖိတခါလီၤ. နာ်က့ကစၢ်ယွၤန့ၣ်န့ၣ် အိၣ်ဝဲဒၣ်လီၤထူလီၤယိာ်လီၤ. အဃိဒီးအဘၢၣ်ကဝီၤတအိၣ်ဘၣ်, အဃိဒီးတလိၣ်လၢပမၤလၢာ်တၢ်ဆၢကတီၢ်လၢကစၢ်ယွၤဘၣ်. အဃိဒီးလၢတၢ်သမၢကွံာ်ကစၢ်ယွၤအတၢ်မ့ၢ်တၢ်တီန့ၣ် အမ့ၢ်သ့ၣ်ဒိၣ်ထီၣ်က့ၤ negative presuppose a positive. အမ့ၢ်သ့ၣ်ဒိၣ်ထီၣ်ဝဲဒၣ်တၢ်ထံၣ်လၢအကမၣ်လၢတလၢတပှဲၤ, ဒီးထီဒါကွံာ်ဝဲဒၣ်တၢ်မ့ၢ်တၢ်တီသ့ၣ်တဖၣ်လီၤ. ကဲ, မ့မ့ၢ်ဒ်န့ၣ်အဃိသတးဒီးဖဲန့ၣ်န့ၣ် ပှၤသ့ၣ်တဖၣ်အံၤအဂီၢ် လၢလံာ်စီဆှံပူၤအိၣ်စ့ၢ်ကီးဧါ. အမ့ၢ်သ့ၣ်အတၢ်ထံၣ်ဒ်အံၤ အတၢ်ပာ်သူၣ်ပာ်သးဒ်အံၤ, အဃိဒီးပဝဲပတဲလၢပနာ်ကစၢ်ယွၤအအိၣ်လီၤ. အဃိဒီး တဟါညါအံၤန့ၣ်န့ၣ် ပတၢ်သ့ၣ်ညါကစၢ်ယွၤအိၣ်ဒၣ်ဖဲပလဲၤခီဖျိဘၣ်လီၤဧါ, ဖဲပအုၣ်ပသးသ့မးလီၤဧါ, ဖဲပဆိကမိၣ်န့ၢ်လီၤဧါ. ဒီးပတၢ်သ့ၣ်ညါကစၢ်ယွၤန့ၣ်မ့ၢ်အပတီၢ်အိၣ်ဖဲပှၤသ့ၣ်တဖၣ်အတၢ်ထံၣ်လီၤဧါ. ထံၣ်လၢပကဘၣ် check ကွၢ်က့ၤ, ပကဘၣ်သ့မံသမူလီၤက့ၤပသးလီၤ. ပကထံၣ်ဘၣ်စ့ၢ်ကီးလၢစီၤပီလူးစ့ၢ်ကီးဟ့ၣ်ပလီၢ်ဝဲဒၣ်ဘၣ်ဃးလၢ Gnostics လၢစီၤပီလူးတၢ်ကွဲးန့ၣ်အိၣ်ပာ်စၢၤလံနီၤ, ဘၣ်ဃးလၢ အဃိဒီးလံာ်မၢပျၢၤတဖျၢၣ်အံၤ မ့ၢ်တအိၣ်သနာ်က့ဒီး ပှၤတဖုန့ၣ်အိၣ်ပာ်စၢၤလံ. ဖဲရိမ့ၤအဆၢဒိၣ် 1 အဆၢဖိ 18 တုၤလၢ 32 န့ၣ်န့ၣ် စီၤပီလူးဟ့ၣ်ပလီၢ် ခရံာ်ဖိလၢရိမ့ၤအပူၤ ဘၣ်ဃး Gnosticism ပှၤသ့ၣ်တဖၣ် ယွၤဟ့ၣ်လီၤကွံာ်အီၤဆူ တၢ်သူၣ်အၢသးသီအပူၤ ဒ်သိးအကမၤတၢ်တဘၣ်တပူၤလီၤ. စီၤပီလူးတဲဃာ်ဝံၤလံ, ပှၤသ့ၣ်တဖၣ်န့ၣ် ကစၢ်ယွၤဟ့ၣ်လီၤဃာ်အီၤလၢ တၢ်အၢတၢ်သီအစုပူၤလံ. အခီပညီန့ၣ်န့ၣ် ပှၤတဖုန့ၣ် တမ့ၢ်အခဲမးယတဲနၤအိၣ်ဘၣ်, အိၣ်ပာ်စၢၤလၢ တၢ်အိၣ်ဖှိၣ်စးထီၣ်တၢ်အဆၢကတီၢ်လံ. အမ့ၢ်သ့ၣ်တနာ်ကစၢ်ယွၤအဒိၣ်ကတၢၢ်န့ၣ် ဟးသိၣ်ကမၣ်သီကမၣ်က့ၤတၢ်, ဟးကွဲန့ၢ်လွဲန့ၢ်က့ၤပှၤခရံာ်ဖိသ့ၣ်တဖၣ်, မ့ၢ်အမ့ၢ်သ့ၣ်န့ၣ် ယတဲနၤနီၤ ကူၣ်ဘၣ်ကူၣ်သ့ တဲတၢ်ဖျဲး အိၣ်ဒီးတၢ်သ့ၣ်ညါ အိၣ်ဒီးတၢ်ကတိၤလၢန debate အီၤတနၢၤဘၣ်. နာ်က့ဒီးလၢခံကတၢၢ် စီၤပီလူးတဲလၢပှၤသ့ၣ်တဖၣ် ကစၢ်ယွၤကဟ့ၣ်လီၤတၢ်သူၣ်အၢသးသီလီၤ. ကလီးစဲအဆၢဒိၣ် 2 အဆၢဖိ 8, ဒ်သိးပှၤသုတစိာ်ကွံာ်တၢ်သ့ၣ်ညါ လၢခရံာ်န့ၣ်န့ၣ် ပလီၢ်သုသး. ခီပညီပဝဲပမ့ၢ်ပှၤလၢအသ့ၣ်ညါကစၢ်ယ့ၣ်ၡူးခရံာ်လီၤ. တၢ်ခဲတဲပှၤဒ်လဲၣ်ဒ်လဲၣ် ပသုတနၢ်ပၢၢ်အခံ, ပှၤသုတဟံးထီၣ်ကွံာ်ပတၢ်သ့ၣ်ညါ လၢကစၢ်ယ့ၣ်ၡူးခရံာ်အပူၤတဂ့ၤန့ၣ်န့ၣ်, စီၤပီလူးတဲဘၣ်န့ၢ်ပှၤကလီးစဲဖိလၢ ကဘၣ်ပလီၢ်သး. မုၢ်မဆါတနံၤတၢ်သ့ၣ်တဖၣ်အါမး ပှၤမ့ၢ်အူသၣ်ဖျါစံး တဲလီၤတၢ်တဲတဲတဲဝဲလၢခံ ထုးကမၣ်က့ၤ ဆှၢကမၣ်က့ၤတၢ်အိၣ်စ့ၢ်ကီးလီၤ. အဃိဒီးပကဘၣ်ပလီၢ်ပသးလၢ ပှၤတဖုအံၤစ့ၢ်ကီးလီၤ. စီၤပီလူးအတၢ်ကွဲးအပူၤန့ၣ် ဟ့ၣ်ပလီၢ်ဆိပာ်စၢၤ တၢ်ဘါတၢ်ဂီၤတၢ်ဖီၣ်, တၢ်ဆိကမိၣ်ဆိကမးကမၣ်, တၢ်သ့ၣ်ညါတဖှံတဝး, ဒီးတၢ်သိၣ်တၢ်သီသ့ၣ်တဖၣ်အံၤလိၤလိၤလီၤ. ဖဲမုၢ်ကတၢ်ဘါတၢ်ဂီၤတၢ်ဖီၣ်ဒီးရှဲလံ, တၢ်ဆိကမိၣ်ဆိကမး, ဒီးတၢ်သ့ၣ်ညါတဖှံတဝး, ဒီးတၢ်သိၣ်ကမၣ်သီကမၣ်သ့ၣ်တဖၣ်အံၤန့ၣ် မတၤလဲၣ်, မ့ၢ်ဒၣ် Gnosticism သ့ၣ်တဖၣ်အံၤလီၤ. စီၤပီလူးဟ့ၣ်ပလီၢ်ဃာ်ဝံၤလံဧါ. အဃိဒီးမုၢ်မဆါတနံၤစ့ၢ်ကီး တဟါညါအံၤစ့ၢ်ကီး ပဒုးသ့ၣ်နီၣ်သကိးပသးလၢ ပကဘၣ်သ့ၣ်ညါပှၤပာ်သူၣ်ပာ်သး, ဆိကမိၣ်ဒုးအိၣ်ထီၣ်န့ၢ်ကစၢ်ယွၤ, ဝံၤဒီးတနီၤမီန့ၣ် တၢ်သ့ၣ်ညါတမ့ၢ်သ့ၣ်ညါခဲလၢာ်ဒံးဘၣ်, အသ့ခးခဲအဝ့ၢ်န့ၣ် သ့ၣ်ညါတဝးဝဲဒၣ်လီၤသရၣ်သးအိၣ်စ့ၢ်ကီး, တနီၤမီန့ၣ် သိၣ်တၢ်လဲလိာ် စံၣ်တဲၤတဲလီၤတၢ်လဲလိာ် နာ်က့ တၢ်တအိၣ်လၢလံာ်စီဆှံပူၤဘၣ်. တၢ်သ့ၣ်တဖၣ်အံၤန့ၣ် ပကဘၣ်ပာ်သူၣ်ပာ်သးစ့ၢ်ကီးလီၤ. တၢ်စံၣ်တဲၤတဲလီၤမ့ၢ်ဂ့ၤ, တၢ်သိၣ်လိမ့ၢ်ဂ့ၤ, မ့ၢ်တအိၣ်လၢလံာ်စီဆှံပူၤန့ၣ်န့ၣ် မ့ၢ်တၢ်လၢအလီၤပျံၤလီၤဖုးလီၤ. ဒီးအနီၢ်ကစၢ်ဒၣ်လဲာ်န့ၣ် စီၤပီလူးအနီၢ်ကစၢ်ဒၣ်ဝဲန့ၣ်န့ၣ် ကတိၤဂ့ၤလိာ်ဒီးပှၤသ့ၣ်တဖၣ်အံၤအါဘျီတလီၢ်လီၢ်န့ၣ်လီၤ. အဃိဒီးကစၢ်ယွၤန့ၣ် ပသ့ၣ်ညါအီၤသ့, ပသ့ၣ်ညါအီၤညီ, ဒီးတၢ်အုၣ်သးအိၣ်လၢလၢပှဲၤပှဲၤအဂ့ၢ်န့ၣ်န့ၣ် အဝဲပာ်ဖျါထီၣ်ဝဲဒၣ်လီၤ. စီၤပီလူးအနီၢ်ကစၢ်ဒၣ်ဝဲန့ၣ် တမ့ၢ်ထဲဟ့ၣ်ပလီၢ်တၢ်အိၣ်ဖှိၣ်ဖိဘၣ်. တမ့ၢ်ထဲလၢမၤလိာ်တၢ်အိၣ်ဖှိၣ်ဖိလၢကဘၣ်ပာ်သူၣ်ပာ်သး အနီၢ်ကစၢ်ဒၣ်ဝဲစ့ၢ်ကီး လဲၤရင်ဆိုင်ဝဲဒၣ်, လဲၤ argue ဝဲဒၣ်, လဲၤကတိၤဂ့ၤလိာ်ဝဲဒၣ်, လဲၤ debate ဝဲဒၣ်လၢပှၤသ့ၣ်တဖၣ်အံၤ. အဃိဒီးပှၤသ့ၣ်တဖၣ်န့ၣ် အိၣ်ပာ်စၢၤလၢတၢ်အိၣ်ဖှိၣ်အိၣ်ထီၣ်လံ. အဃိဒီး အမ့ၢ်တဲလၢ ကစၢ်ယွၤန့ၣ် ဒ်လဲၣ်ဒ်လဲၣ်, အဃိဒီးစီၤပီလူးအတဲဆၢက့ၤအီၤ, ကစၢ်ယွၤန့ၣ်အိၣ်, ကစၢ်ယွၤန့ၣ်ပသ့ၣ်ညါသ့, ပသ့ၣ်ညါညီ, ဒီးကစၢ်ယွၤန့ၣ် အိၣ်န့ၣ်န့ၣ် အိၣ်ဒီးတၢ်အုၣ်သး, စီၤပီလူးအုၣ်သးလၢနီၢ်ကစၢ်. အဃိဒီးစီၤပီလူးတၢ်ကွဲး 13 ဘ့ၣ်န့ၣ် စီၤပီလူးအတၢ်အုၣ်သးအိၣ်ကိးထံၣ်ဒဲးလီၤ. လၢမနုၤအဂီၢ်လဲၣ်, တၢတမံၤကမၤဆူၣ်ထီၣ်က့ၤပှၤခရံာ်ဖိတၢ်စူၢ်တၢ်နာ်, ခံမံၤတမံၤကထီဒါက့ၤဖုမုၢ်ကတၢ်သိၣ်ကမၣ်သီကမၣ်သ့ၣ်တဖၣ်အဂီၢ်န့ၣ်လီၤ. အဃိဒီးကစၢ်ယွၤဒုးလဲၤခီဖျိဘၣ်တၢ်လဲၤခီဖျိန့ၣ် တမ့ၢ် ธรรมดา ဘၣ်, မ့ၢ်တခီမ့ၢ်ယွၤအတၢ်တိာ်န့ၣ်လီၤ. ကဲ, ပကတဲတ့ၢ်လံ လံာ်စီဆှံအပူၤန့ၣ် Gnostic အိၣ်ဘၣ်, အိၣ်လီၤ. ပကထံၣ်ဘၣ်လၢ ယိၤဟၣ်အဆၢဒိၣ် 18 အဆၢဖိ 38, ပကထံၣ်ဘၣ်လၢတၢ်လၢစီၤပံလး တဲဝဲဒၣ်လၢတၢ်မ့ၢ်တၢ်တီမ့ၢ်တၢ်မနုၤလဲၣ်, တၢ်လၢစီၤပံလးအနီၢ်ကစၢ်ဒၣ်ဝဲန့ၣ်မ့ၢ် Gnosticism တဂၤ လၢအတနာ်ဝဲဒၣ်ကစၢ်ယွၤဘၣ်, စီၤပံလး. ဒ်သိးပကထံၣ်ဘၣ်လၢစံးထီၣ်ပတြၢၤ 40 အဆၢဖိ 3 စီၤဒၤဝံးတၢ်ကွဲးတဲဝဲဒၣ်လၢ ပှၤဟီၣ်ခိၣ်ဖိ စံးလၢအသးကံၢ်ပူၤ ယွၤတအိၣ်ဘၣ်. အိၣ်ဘှံးနံၤန့ၣ်မ့ၢ်နွံနံၤလီၤ. ဒီးပဖုဘၣ်ပသးလၢညါလၢပတနာ်အိၣ်နီတဘျီဖဲ အဃိဒီး ပကထံၣ်ဘၣ်လၢတမ့ၢ်ထဲလံာ်စီဆှံအသီတဒူၣ် လၢလံာ်စီဆှံအလီၢ်လံၤတကတြူၢ်ဒၣ် စီၤဒၤဝံးတဲပာ်စၢၤဝဲဒၣ်လၢ စံးထီၣ်ပတြၢၤ 41 အဆၢဖိ 1 တဲဝဲဒၣ်လၢ ပှၤဟးဂီၤဖိ စံးလၢအသးကံၢ်ပူၤယွၤတအိၣ်ဘၣ်. အန့ၣ်မ့ၢ်ဝဲဒၣ် Gnosticism ပှၤလၢအတနာ်ကစၢ်ယွၤ ပှၤဟးဂီၤဖိသ့ၣ်တဖၣ်လီၤ. ဒ်သိးပကထံၣ်ဘၣ်စ့ၢ်ကီးဆူမဲာ်ညါ ဖဲရိမ့ၤ 1 အဆၢဖိ 19, 20 န့ၣ်န့ၣ် စီၤပီလူးတၢ်ကွဲးတဲဝဲဒၣ်လၢ တၢ်သ့ၣ်ညါယွၤတအိၣ်လၢအပူၤဘၣ်. ပှၤသ့ၣ်တဖၣ်အံၤ တၢ်သ့ၣ်ညါယွၤတအိၣ်လၢအပူၤဘၣ်. ဘၣ်သ့ၣ်သ့ၣ်ကစီၣ်လံာ်စီဆှံအသ့ၣ်ညါ, ဘၣ်သ့ၣ်ကဟီတရါဘါထုကဖၣ်သ့ၣ်ညါ, နာ်က့လၢအပူၤန့ၣ်ယွၤတအိၣ်ဘၣ်. တသ့ၣ်ညါကစၢ်ယွၤဘၣ်. ဖဲန့ၣ်န့ၣ် တၢ်သ့ၣ်ညါကစၢ်ယွၤဒီး တၢ်သ့ၣ်ညါကစၢ်ယွၤအဂ့ၢ်န့ၣ် လီၤဆီလီၤ. တၢ်လၢနအဲၣ်ဒိးသ့ၣ်ညါကစၢ်ယွၤအဂ့ၢ်န့ၣ်န့ၣ် နဃုဖးလံာ်ဖးလဲၢ် နလဲၤကနၣ်ဝဲဒၣ်ပှၤတဲပျးနၤကစၢ်ယွၤအဂ့ၢ်သ့လီၤ. မ့မ့ၢ်လၢတၢ်သ့ၣ်ညါကစၢ်ယွၤနီၢ်နီၢ်န့ၣ်န့ၣ် ပနီၢ်ကစၢ်ပကဘၣ်လဲၤခီဖျိလၢပနီၢ်ကစၢ်လီၤ. တၢ်လၢစီၤပီလူးအနီၢ်ကစၢ်လၢမ့ၢ်ပှၤလၢသ့ၣ်ညါကစၢ်ယွၤအဂ့ၢ်, အိၣ်မူဒ်ဖၤရံၤၡဲအခိၣ်တဂၤအသိး, ယွၤအဂ့ၢ်န့ၣ်သ့ၣ်ညါဝဲ, နာ်က့ယွၤန့ၣ်န့ၣ် အိၣ်တအိၣ်န့ၣ်သ့ၣ်ညါဝဲဒၣ်ဖဲဒၤမ့းစ့းအကျဲလီၤ. အဃိဒီးမုၢ်မဆါတနံၤန့ၣ် ပှၤထီၣ်ကၠိ ပှၤမၤလိတၢ်န့ၣ် ပှၤသ့ၣ်ညါကစၢ်ယွၤအဂ့ၢ်, အဃိဒီးယတဲပှၤကၠိဖိသ့ၣ်တဖၣ် သုဟဲလၢပအိၣ်န့ၣ် ပကမၤစၢၤသုလၢတၢ်သ့ၣ်ညါကစၢ်ယွၤအဂ့ၢ်, နာ်က့လၢကစၢ်ယွၤအိၣ်တအိၣ်န့ၣ် ကသ့ၣ်ညါအီၤဒ်န့ၣ် ကဘၣ်ပလၢၢ်ဘၣ်လၢနနီၢ်ကစၢ်, မ့ၢ်န့ၣ် စီၤပီလူးတဲဝဲဒၣ်လၢ ဖုမုၢ်ကပှၤ Gnostic သ့ၣ်တဖၣ်န့ၣ်န့ၣ် တသ့ၣ်ညါကစၢ်ယွၤဘၣ်, နာ်က့ကစၢ်ယွၤအဂ့ၢ်န့ၣ် သ့ၣ်ညါဝဲ. အဃိဒီးတၢ်သ့ၣ်ညါကစၢ်ယွၤတအိၣ်ဘၣ်န့ၣ် ပှၤသ့ၣ်တဖၣ်အံၤလီၤ. သ့ၣ်ညါကစၢ်ယွၤအဂ့ၢ် တၢ်န့ၣ်တသ့ၣ်ညါကစၢ်ယွၤဘၣ်. ဒ်သိးန့ၣ်န့ၣ် စီၤဒၤဝံးစ့ၢ်ကီးအုၣ်သးလၢထါစံးထီၣ်ပတြၢၤ 19 အဆၢဖိ 1, 2 န့ၣ် မူခိၣ်လီၣ်ဖျါထီၣ်ယွၤအလၤကပီၤလီၤ. ခီပညီတၢ်ဘၣ်တ့ခဲလၢာ်န့ၣ် ကစၢ်ယွၤအုၣ်သး, ဒီးတၢ်ဘၣ်တ့ခဲလၢာ်န့ၣ်န့ၣ် လီၣ်ဖျါထီၣ်က့ၤကစၢ်ယွၤအိၣ်တအိၣ်န့ၣ်လီၤ. နာ်က့ဒီးပှၤသ့ၣ်တဖၣ်တထံၣ်ဝဲဒၣ်ဘၣ်နီၤ. ဒ်သိးန့ၣ်န့ၣ် ပထံၣ်ဘၣ်လၢလူၤကၣ်အတၢ်ကွဲး, ကသံၣ်သရၣ်ဖးဒိၣ်စီၤလူၤကၣ် အတၢ်ကွဲးဖဲမၤတၢ် 14 အဆၢဖိ 17 န့ၣ် တဲဝဲဒၣ်ဒ်အံၤ, တၢ်အုၣ်အသးတအိၣ်ဘၣ်န့ၣ် တၢ်ပာ်လီၤတဲာ်ကစၢ်, တၢ်ပာ်လီၤတဲာ်အကစၢ်ဒၣ်ဝဲလီၤ. အခီပညီန့ၣ် ကစၢ်ယ့ၣ်ၡူးခရံာ်ဟဲလီၤန့ၣ် ဟဲလီၤအုၣ်သးလၢအနီၢ်ကစၢ်ဒၣ်ဝဲလၢကစၢ်ယွၤအိၣ်, ဒီးကစၢ်ယွၤန့ၣ်မ့ၢ်တၢ်ဒ်လဲၣ်, ကစၢ်ယွၤအ being အလုၢ်အလၢ်ဒ်လဲၣ်န့ၣ်န့ၣ် ကစၢ်ယ့ၣ်ၡူးခရံာ်ဟဲလီၣ်ဖျါထီၣ်. အဃိဒီး တၢ်အုၣ်သးကအိၣ်အဂီၢ်န့ၣ် ကစၢ်ယွၤဟ့ၣ်လီၤအဖိခွါ ဒီးဖိခွါကစၢ်ဒၣ်ဝဲန့ၣ် ဟဲလီၤအုၣ်သးလၢအနီၢ်ကစၢ်ဒၣ်ဝဲလီၤ. အဃိဒီး တၢ်အုၣ်သးအိၣ်ဝဲဒၣ်သပှၢ်တၢၢ်လီၤ. ဒ်သိးန့ၣ် ယိၤဟၣ် 1 အဆၢဖိ 18, ယိၤဟၣ် 14 အဆၢဖိ 9 န့ၣ် တဲဝဲဒၣ်လၢ ပှၤတထံၣ်ဘၣ်ယွၤနီတခီၣ်နီတဂၤဘၣ်. ပှၤထံၣ်ယၤမ့ၢ်ပှၤထံၣ်ပၢ်လီၤ. ခီပညီကစၢ်ယ့ၣ်ၡူးခရံာ်တဲလၢမနုၤလဲၣ်, သုမ့ၢ်ထံၣ်ယၤသုထံၣ်ပၢ်ကစၢ်ယွၤလီၤ. အဃိဒီး ကစၢ်ယ့ၣ်ၡူးခရံာ်န့ၣ်မ့ၢ်ဝဲဒၣ် ယွၤအိၣ်တအိၣ်တၢ်အုၣ်သးလၢလၢပှဲၤပှဲၤန့ၣ်လီၤ. ဧ့ၤဘြံၤအဆၢဒိၣ် 1 အဆၢဖိ 1 တုၤလၢ 3 န့ၣ်န့ၣ် ကစၢ်ယွၤလီၣ်ဖျါထီၣ်အသးလၢ ပှၤကွဲးလံာ်တဖၣ်အံၤအစုပူၤလီၤ. ခီပညီဝဲစ့ၢ်ကီးပနာ်လီၤ ကစၢ်ယွၤန့ၣ် လီၣ်ဖျါထီၣ်သးလၢတၢ်ဘၣ်တ့, လီၣ်ဖျါထီၣ်သးလၢကစၢ်ယ့ၣ်ၡူးခရံာ်, လီၣ်ဖျါထီၣ်သးလၢတၢ်ကွဲးလၢမ့ၢ်လံာ်စီဆှံစ့ၢ်ကီးန့ၣ်န့ၣ် ယွၤလီၣ်ဖျါထီၣ်သးဖဲန့ၣ်လီၤ. အဃိဒီး ပဝဲပအိၣ်ဒီးတၢ်အုၣ်သး, ပဝဲပအိၣ်ဒီးတၢ်အုၣ်ကီၤ, ပဝဲပအိၣ်စ့ၢ်ကီးဒီး ပခီၣ်တဃာ်လၢပကဆၢထၢၣ်လၢ ပကထီဒါပှၤသ့ၣ်တဖၣ်အံၤလီၤ. အဃိဒီး Gnostic န့ၣ်မ့ၢ်ဝဲဒၣ်မနုၤလဲၣ်, မ့ၢ်တၢ်ကလီကလီလီၤ. မၤတၢ် 14 အဆၢဖိ 15, မ့ၢ်ဒၣ်တၢ်ကလီကလီလီၤ ပှၤတဖၣ်အံၤ. ဒ်သိးန့ၣ်န့ၣ် မးသဲ 3:17, 18 န့ၣ် တဲဝဲဒၣ်လၢ တသ့ၣ်ညါဘၣ်ဒီးမၤဝဲလီၤ. တနၢ်ပၢၣ်ဘၣ်ဒီးသိၣ်လိဝဲလီၤ. တသ့ၣ်ညါ မၤဝဲ တနၢ်ပၢၢ်သိၣ်လိဝဲပှၤသ့ၣ်တဖၣ်အံၤ လီၤပျံၤဒိၣ်မး လီၤနံၤစ့ၢ်ကီးလီၤ. ယံးရမံယၤလၢလံာ်စီဆှံလီၤလံနီၤ, ဝံယံးရမံယၤအဆၢဒိၣ် 5 အဆၢဖိ 21, 22, 21, 22, မ့ၢ်ပှၤဟးဂီၤဖိလီၤ. ပှၤသ့ၣ်တဖၣ်မ့ၢ်ပှၤဟးဂီၤဖိလီၤ. ပမ့ၢ်က စီၤဒၤဝံးစ့ၢ်ကီးတဲစ့ၢ်ကီးလံ ပှၤဟးဂီၤဖိလီၤ. မးသဲ 5 အဆၢဖိ 19 တုၤလၢ 22 တဲဝဲဒၣ်လၢ ပတဘၣ်တူၢ်လိာ်အီၤဘၣ်. လၢတၢ်တဲသကိးမ့ၢ်ဂ့ၤ, လၢတၢ်အိၣ်ဖှိၣ်ပူၤမ့ၢ်ဂ့ၤ, လၢပပှၤတဝၢပူၤမ့ၢ်ဂ့ၤ, လၢပ family ပူၤမ့ၢ်ဂ့ၤ, ပတဘၣ်တူၢ်လိာ်အီၤဘၣ်. အန့ၣ်ကစၢ်ယ့ၣ်ၡူးခရံာ်ထီဒါဝဲလိၤလိၤအဃိသတးလီၤ. မၤတၢ်အဆၢဒိၣ် 17 အဆၢဖိ 23 တုၤလၢ 31, ကစၢ်ယွၤကစံၣ်ညီၣ်အီၤလီၤ ပှၤသ့ၣ်တဖၣ်အံၤ. တလိၣ်လၢပစံၣ်ညီၣ်အီၤဘၣ်, ကစၢ်ယွၤကစံၣ်ညီၣ်အီၤလီၤတံၢ်လီၤပှၤတဖၣ်အံၤ. ဒ်သိးန့ၣ်န့ၣ် 1 ပ့းတရူးအဆၢဒိၣ် 3 အဆၢဖိ 15, အိၣ်ကတီၢ်သုသးထီဘိလၢတၢ်စံးဆၢအဂီၢ်. ခီပညီပှၤသ့ၣ်တဖၣ်ဒုးကဟဲ attack ပှၤ, ကဟဲ argue ကဟဲရ့လိာ်သး ဟဲကတိၤတၢ်ဒီးပှၤလီၤ. ဝဲပကဘၣ်အိၣ်ကတီၢ်သးလၢတၢ်စံးဆၢလီၤ. ပတၢ်စံးဆၢန့ၣ်ကဘၣ်မ့ၢ်ဒၣ်လၢကစၢ်ယွၤအကလုၢ်ကထါလီၤ. ဒ်သိးန့ၣ်လံာ်စီဆှံအလီၢ်လံၤပထံၣ်လၢဝံစကၤရံယၤအဆၢဒိၣ် 7 အဆၢဖိ 11, 12 စ့ၢ်ကီးတဲဝဲဒၣ်, ပှၤသ့ၣ်တဖၣ်အံၤတၢ်သ့ၣ်ညါတအိၣ်ဘၣ်. အ့းဖ့းစူးအဆၢဒိၣ် 4 အဆၢဖိ 17 တုၤလၢ 19, ဝံယၡါယၤ 1 အဆၢဖိ 3 တုၤလၢ 4, ရိမ့ၤ 1:18, ရိမ့ၤ 2:15, 16 န့ၣ်န့ၣ် တဲဘၣ်ဃးလၢ Gnosticism ပှၤလၢ တၢ်သူၣ်ကမၣ်သီမၣ်ပှၤတဖုအဂ့ၢ်အကျိၤန့ၣ်လီၤ. အဃိဒီးတၢ်ဂ့ၢ်ကျၢၤတံၢ်န့ၣ်န့ၣ် ပှၤသ့ၣ်တဖၣ်အိၣ်လၢ ပှၤသ့လံာ်သ့ၣ်တဖၣ်အကျါ ဒီးရၤလီၤအသးလီၤ. အဃိဒီးလၢယတဲဒ်န့ၣ်အဃိသတးဒီး ကယဲၢ်မ့ၢ်ပှၤကူၣ်ဘၣ်ကူၣ်သ့န့ၣ်န့ၣ် ပှၤသ့ၣ်တဖၣ်လၢ ယတတဲယၤန့ၣ်ဘၣ်နီၤ, လၢယတဲဒ်အဃိသတး တလိၣ်ပကူၣ်ဘၣ်ကူၣ်သ့ဘၣ် အခီပညီတမ့ၢ်စ့ၢ်ကီးဒ်န့ၣ်ဘၣ်. အါတက့ၢ်အီၤဒ်န့ၣ် အမ့ၢ်သ့ၣ်န့ၣ် ယွၤလီၤဝဲဒၣ်လၢ တၢ်ကူၣ်ဘၣ်ကူၣ်သ့ လၢပှၤကူၣ်ဘၣ်ကူၣ်သ့လီၤ. အဃိဒီးတၢ်လၢမုၣ်ကီၤလံၢ်အစုကဝဲၤန့ၣ် သူဝဲဒၣ်တၢ်မံၤဟူသၣ်ဖျါတၢ်. အဃိဒီးခဲကတနွံပကမၤလိဘၣ်ဃးလၢတၢ်မံၤဟူသၣ်ဖျါ, မုၣ်ကီၤလံၢ်စ့ၢ်ကီးသူတၢ်မံၤဟူသၣ်ဖျါလၢကမၤဟးဂီၤပှၤခရံာ်ဖိ, အခဲအံၤမုၣ်ကီၤလံၢ်သူတၢ်ကူၣ်ဘၣ်ကူၣ်သ့, ပှၤလၢဆိကမိၣ်ဆိကမးတၢ်ထီလၢကမၤဟးဂီၤပှၤခရံာ်ဖိ, အန့ၣ်စ့ၢ်ကီးမ့ၢ်မုၣ်ကီၤလံၢ်အစုကဝဲၤတခါလီၤ. ဒီးပှၤခရံာ်ဖိအတၢ်နီၢ်သးခိၣ်နၢ်တဖၣ်, sorry, အတၢ်ဘူၣ်တၢ်ဘါနီၢ်သးခိၣ်နၢ်တဖၣ် အပူၤန့ၣ်အိၣ်ခူသူၣ်စ့ၢ်ကီးလီၤ. ယတဲယၤန့ၣ် spelling တလိၣ်ဘၣ်နီၤ. ပှၤခရံာ်ဖိအတၢ်ဘူၣ်တၢ်ဘါခိၣ်နၢ်နီၢ်သးခိၣ်နၢ်တနီၤနီၤ တၢ်အံၤအိၣ်ခူသူၣ်လၢအပူၤလီၤ. မၤပာ်သူၣ်ပာ်သးနီၤ တၢ်ဘူၣ်တၢ်ဘါခိၣ်နၢ်တနီၤမ့ၢ်န့ၣ် ပခိၣ်ပနၢ်တနီၤမ့ၢ်န့ၣ် စံၣ်တဲၤတဲလီၤတၢ်န့ၣ်န့ၣ် ယံာ်လီၤလၢကစၢ်ယွၤတအိၣ်လၢၤဘၣ်ဟီ, ပကဘၣ်ပာ်သူၣ်ပာ်သး, ဒီးလၢပတၢ်မၤအံၤန့ၣ် မ့ၢ်ဒ်သိးပကသ့ၣ်ညါ ဒီးပလီၢ်သးလၢအဝဲသ့ၣ်အတၢ်ကတိၤဒီးတၢ်သိၣ်တၢ်သီလီၤ. ပတၢ်မၤလိလၢတဂီၤညါအံၤန့ၣ် ပတၢ်တိာ်မ့ၢ်လၢပကပာ်သူၣ်ပာ်သးအမ့ၢ်သ့ၣ်အစုကဝဲၤ, ဒီးအဝဲပကဒီသဒၢပသး ဒီးပကမၤနၢၤကွံာ်အီၤဒ်လဲၣ်လီၤ. အဃိဒီး တၢ်အံၤန့ၣ်လၢလံာ်စီဆှံအလီၢ်လံၤပူၤအအိၣ်, လံာ်စီဆှံအသီပူၤ, လၢတၢ်အိၣ်ဖှိၣ်အတၢ်စံၣ်စိၤတဲစိၤအဆၢကတီၢ်အအိၣ်, ဒီးအိၣ်ပာ်စၢၤတ့ၢ်ပာ်စၢၤလံ. လၢတၢ်အိၣ်ဖှိၣ်လၢပျၢၤစ့ၢ်ကီး ဘၣ်ကွၢ်ဆၢၣ်မဲာ်ဒီးပှၤသ့ၣ်တဖၣ်အံၤလံ. အဃိဒီးပစုကဝဲၤန့ၣ်မ့ၢ်ဝဲဒၣ်ခရံာ်တၢ်လၢမၤတ့ၢ်ဝဲဖဲ မးသဲအဆၢဒိၣ် 4 အဆၢဖိ 1 တုၤလၢ 11, အဃိဒီးတၢ်ကူၣ်ဘၣ်ကူၣ်သ့လၢကစၢ်ယွၤဒီးနီၢ်ကစၢ်အတၢ်နာ်ယိာ်ယိာ်န့ၣ်န့ၣ် ကမ့ၢ်ဝဲဒၣ်ပစုကဝဲၤလၢပကထီဒါတၢ်အံၤလီၤ. အဃိဒီး ဖိၣ်ဃုဃာ်ကစၢ်ယ့ၣ်ၡူးခရံာ်အတၢ်သိၣ်တၢ်သီ, ကွၢ်လိကစၢ်ယ့ၣ်ၡူးခရံာ်အတၢ်အိၣ်မူ, မၤဒ်အဝဲမၤဝဲအသိးန့ၣ် အန့ၣ်ကမ့ၢ်ဝဲဒၣ်ပစုကဝဲၤလၢ ပကထီဒါကွံာ်ဝဲဒၣ်ပှၤတဖုန့ၣ်လီၤ. အဃိဒီးတဂီၤညါအံၤ ပမၤလိကစၢ်အကလုၢ်ကထါ တဲဘၣ်ပှၤလၢပကဘၣ်ပလီၢ်ပသး လၢတၢ်ပလီၢ်ပသးအခီၣ်ထံးတဖုန့ၣ် ပကိးလၢ Gnosticism, အမ့ၢ်သ့ၣ်န့ၣ်န့ၣ် တဲကစၢ်ယွၤတအိၣ်ဘၣ်, ဒီးန့ၣ်န့ၣ် တနာ်လၢကစၢ်ယွၤအိၣ်ဘၣ်, ဒီးတတူၢ်လိာ်စ့ၢ်ကီးကစၢ်ယွၤအဂ့ၢ်အကျိၤလၢပကတဲအီၤစ့ၢ်ကီးဘၣ်. နာ်က့ဒီးအမ့ၢ်သ့ၣ်န့ၣ်န့ၣ် တြီလီၤအတၢ်စူၢ်တၢ်နာ်ဒီးတဲဝဲဒၣ်သုကစၢ်ယွၤတအိၣ်ဘၣ်, မ့ၢ်အိၣ်န့ၣ်ပျးယၤ, လၢစ့ၣ်ငါစ့ၣ်, အာရုံငါးပါးပျးယၤဒံး နပျးအီၤမ့ၢ်တသ့န့ၣ် ကတဲနကစၢ်ယွၤတအိၣ်ဘၣ်. အဃိဒီး တၢ်ကတိၤလၢခံန့ၣ် ပကဘၣ်အိၣ်ကတဲာ်ဒီးပသးလၢပတၢ်စံးဆၢလီၤ. ဒီးကျဲလၢပကမၤနၢၤကွံာ်အီၤ မ့ၢ်ဒၣ်ကစၢ်ယ့ၣ်ၡူးခရံာ်, ဒ်ခရံာ်မၤဝဲအသိး ပကဘၣ်မၤဒ်န့ၣ်, ဒီးပကကွၢ်လိခရံာ်, အိၣ်မူဒ်ခရံာ်, မၤဒ်ခရံာ်, သပှၢ်ကတၢၢ်န့ၣ်န့ၣ် ပမၤနၢၤကွံာ်တၢ်သ့ၣ်တဖၣ်ကသ့လီၤ. ခံမံၤတမံၤ ပမၤလိတၢ်အံၤန့ၣ်န့ၣ် ပနီၢ်ကစၢ်ဒ်ပသ့ၣ်ညါလံ. နာ်က့ဒီးပှၤလၢတသ့ၣ်ညါန့ၣ် တၢ်သ့ၣ်တဖၣ်ကလဲၤနုာ်လီၤဘၣ်ဖုးအဃိဒီး ဒ်ပဟ့ၣ်ခီဟ့ၣ်နီၤသ့သမျှအဃိန့ၣ် ပကြၢးဟ့ၣ်ခီနီၤစ့ၢ်ကီးလီၤ. တၢ်ဘျုးဒိၣ်မး ကစၢ်ဆိၣ်ဂ့ၤပှၤကိးဒံနီၢ်ဒဲးန့ၣ်တက့ၢ်. ဟ့ၣ်လီၤတၢ်ဆၢဒီးလၢပှၤခဲလၢာ် လၢပကတဲသကိးတၢ်န့ၣ်လီၤ. လၢယတဲတပာ်ဒံးဘၣ် မ့ၢ်အိၣ်စ့ၢ်ကီးဝံသးစူၤနီၤ.